ကဲ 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 ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ပုၢ်ဖိဝဲၢ်ဖိ မုၢ်ဂၢ်ဖါတံၢ် ဖံဖံဖုဖု ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါဒုးနီၤ ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးဒုး ပကဟဲတဲပျးဂုာ် တမူတကိးမုၢ်ဂၢ်ဖါတံၢ် ဖံဖံဖုဖုလၢအဲၣ်ဘၣ်ပှၤသ့ၣ်တဖၣ်နီၤ, လၢနတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲတဖျၢၣ်န့ၣ် ကိးဝဲဒၣ်မံၤလၢနတဲ ဖိၣ်ဃဲဖးသ့ၣ်ဂံၢ် ဒီးနတဲ ဂုၢ်ဘီထိၣ်ပှၢ်နီၤ, ဖိၣ်ဃဲဖးသ့ၣ်ဂံၢ်ဒီးဂုၢ်ဘီထိၣ်ပှၢ်နီၤ. မ့ၢ်တၢ်တဲတဖျၢၣ်ဒုးနီၤ အဂ့ၢ်အကျိၤဒုးနီၤ ကမၤသးဒ်လဲၣ်ဒုးနီၤ ပတသ့ၣ်ညါဘၣ်. ပဆိကမိၣ်ဒုးနီၤ ပတမၤယံာ် ပတမၤနီၢ်ပသးလၢၤဘၣ်ဒီး ပကလဲၤညီလၢ ဖိၣ်ဃဲဖးသ့ၣ်ဂံၢ်ဒီးဂုၢ်ဘီထိၣ်ပှၢ်အဂ့ၢ်အကျိၤလီၤ. တၢ်နၤပှၤတဲကၠိဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, ပှၢ်ဖးဒိၣ်န့ၣ်အိၣ်ဝဲတဘ့ၣ်နီၤ. တၢ်လၢနတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် ကဲဝဲတၢ်လီၢ်လၢအဆူၣ်ဒီးဆူၣ်ယ့ၣ်နီၤ, ကဲဝဲတၢ်လီၢ်လၢအလီၤကဟုအလီၤကညီယ့ၣ်နီၤ. ဒ်သိးလၢနတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးလ့ဖးဒိၣ်လၢခံလၢပျၢၤလၢကစၢၤန့ၣ် အိၣ်ဒီးဝဲဒၣ်ဖဲန့ၣ်တဖျၢၣ်ယ့ၣ်. ဒ်သိးလၢနတဲလ့ဖးဒိၣ်လၢခံလၢပျၢၤလၢကစၢၤတဖျၢၣ်န့ၣ် အပူၤန့ၣ် အိၣ်ဒီးဝဲဒၣ်ဒီးအ့သ့းန့ၣ် အိၣ်ဒီးတပၤယ့ၣ်. တၢ်လၢအ့သ့းတဂၤန့ၣ်ဒုး အိၣ်ဝဲဒၣ်ဖဲနတဲလ့တဖျၢၣ်န့ၣ်အပူၤဒုး ကထီၣ်ဘးညီလၢနတဲ အနံၣ် 30 40 လံ. အ့သ့းတဂၤဒုးနီၤ ပှၤမ့ၢ်ပှၤတဂၤလၢနတဲခါသံလး နတဲအီၣ်သဲးသးလိဖဲန့ၣ်ဒုးဖးယံာ်လံ. ဒ်သိးလၢလ့တဖျၢၣ်န့ၣ်အပူၤန့ၣ်နီၤ လၢအဖီခိၣ်န့ၣ် အိၣ်ဒီးဝဲဒၣ်ဒီးဂုၢ်အကစီၤပၤတဘိယ့ၣ်နီၤ. တၢ်လၢနတဲဂုၢ်ကစီၤပၤတဘိန့ၣ်ဒုး ပှၤအကဲဝဲဒၣ်လၢအပိာ်မုၣ်နီၤ အိၣ်ဝဲဒၣ်ဖဲန့ၣ်ဒုး ကထီၣ်ဘးညီလၢနတဲအနံၣ် 50 60 လံ. အဝဲအိၣ်ခိးပၢဝဲဒၣ်လ့တဖျၢၣ်န့ၣ်လီၤ. တၢ်လၢလ့တဖျၢၣ်န့ၣ်လီၤ ကဲဝဲဒၣ်ဂုၢ်ကစီၤပၤဒုးအခူအဝ့ၢ်လီၤ. ဘၣ်တနံၤန့ၣ်နီၤ အကစၢ်န့ၣ်နီၤ ဆိကမိၣ်လိာ်သးသးဒုးဘၣ်ဒီးတယံၤ ကဲဝဲဒ်သိးတယံၤတမီၢ်ဘၣ်ဒုးနီၤ သးကလဲၤပူၤကွံာ်ဟီၣ်ခိၣ်လီၤ တဲဝဲအအံၤဒုး တချုးဒံးလၢသးလဲၤဒံးပူၤကွံာ်ဟီၣ်ခိၣ်ဒံးဘၣ်ဒုးနီၤ သးကပာ်လီၤသ့ၣ်ညါလၢ တဲဝဲသးချံသးစၢၤနီတဂၤနီၤ. ဖဲန့ၣ်ဆၢကတီၢ်န့ၣ်ဒီး ဒ်သိးလၢနတဲဂုၢ်ကစီၤပၤဘီထိၣ်ပှၢ်တဘိန့ၣ် ဝဲဒံၣ်လီၤဝဲဒၣ်ဖဲန့ၣ်တဖျၢၣ်နီၤ ပာ်တ့ၢ်ဝဲဒၣ်အစၢၤဖဲန့ၣ်နီၤ ဝဲဒံၣ်လီၤဝဲဒၣ်ဒီး အိၣ်ဝဲဒၣ်နတဲတယံၤတမီၢ်ဘၣ်ဒီး ဒ်သိးလၢနတဲဂုၢ်ကစီၤပၤတဘိန့ၣ်ဒီး အဝဲသံဝဲန့ၣ်နီၤ ပာ်တ့ၢ်က့ၤဝဲဒၣ်ဒီးနတဲဒၣ်အစၢၤတဂၤန့ၣ် ဒ်သိးလၢနတဲဂုၢ်ကစီၤပၤန့ၣ် အဝဲသံတထံၣ်ဃီန့ၣ်ဒုး ကဲဝဲဒ်သိးလၢနီၤ ဖုအ့သ့းန့ၣ်ဒုးနီၤ ပှၢ်နီၤ ဝဲအိၣ်ဝဲဒၣ်ဖဲလ့တဖျၢၣ်န့ၣ်အပူၤနီၤ ဒ်သိးလၢအဝဲတူၢ်ဘၣ်ဝဲဒၣ်တမုာ်ဘၣ်နီၤ ဝဲတူၢ်ဘၣ်ဝဲဒၣ်ဒ်သိးဒီး တၢ်ကမၤသးတၢ်လီၤလးတအိၣ်တခါနၤနီၤ. တထံၣ်ညါန့ၣ်နီၤ ဖုအ့သ့းန့ၣ် ဝဲဟးစၢ်ကွၢ်တၢ်လၢနတဲ အလ့ခိၣ်လ့ဃၢၤန့ၣ် ဟးစၢ်ကွၢ်တၢ်သ့ၣ်န့ၣ်နီၤ တထံၣ်တၢ်နီတမံၤယဲၢ်ဘၣ်နၤ. အ့ဟ့ၣ်ဒီးတၢ်တခါဒုးတၢ်လးလဲၣ် တၢ်ဒုးတၢ်ကဲထီၣ်သးဒီးယၤတမံၤဒုး ယသ့ၣ်ညါလံတက့ၢ်လံနီၤ. တထံၣ်ညါန့ၣ် ဝဲတူၢ်ဘၣ်ဝဲတမုာ်ဘၣ်နီၤ ဖုအ့သ့းန့ၣ် အအံၤဒုးတဲဝဲသးကဘၣ်ဃုတုၤလၢဘၣ်လီၤတဲဝဲ သးမ့ၢ်တဃုတုၤလၢဘၣ်ဘၣ်ဒုးတသ့ဘၣ်. ဝဲဃိးထီၣ်ဝဲဒီး ဝဲလဲၤထီၣ်ဝဲလၢနတဲလ့ခိၣ်န့ၣ် ဝဲလဲၤထီၣ်ဝဲလၢနတဲလ့ခိၣ်ဒီး ဝဲထံၣ်ဝဲလၢနတဲဂုၢ်ကစီၤပၤတဘိန့ၣ် အတၢ်သံဝဲဖဲန့ၣ်နီၤ. ဝဲနီၤ တထံၣ်ညါန့ၣ်ဒုး သံဒုးမၤဘၣ်လဲၣ်နီၤ ဖုအ့သ့းန့ၣ် ကွၢ်လီၤဝဲဒၣ် အိၣ်တ့ၢ်က့ၤမးလၢအစၢၤတဂၤလၢအဒံၣ်တဖျၢၣ် တၢ်အိၣ်ဒၣ်ဝဲတဲဝဲ အအံၤဒုးယကဘၣ်ကွၢ်ဆွဲန့ၢ်က့ၤအီၤနီၤ. ဒ်သိးလ့ဖးဒိၣ်တဖျၢၣ်န့ၣ်အပူၤဒုး ပှၤကညီ ဒ်သိးလၢပှၤကညီဒုးလဲၤတဘူၣ်ဘၣ်နီၤ ပှၤအိၣ်ခိးပၢတၢ်ဒုးအိၣ်ဝဲနတဲဖုအ့သ့းဒီးနတဲဒီးဂုၢ်ဖးဒိၣ်လီၤနီၤ အိၣ်ဝဲဒၣ်ဖဲန့ၣ်နီၤ. ဒ်သိးလၢနတဲ ဂုၢ်ကစီၤပၤအဒံၣ်တဖျၢၣ်န့ၣ်နီၤ အိၣ်ဝဲဒၣ်ဖဲန့ၣ်ဒုးနီၤ တယာ်တမီၢ်ဘၣ်ဒုးနီၤ ဝဲဟဲဖးထီၣ်လံ. တုၤလၢဝဲဟဲဖးထီၣ်တဘျီညါန့ၣ်နီၤ ဖုအ့သ့းတပၤန့ၣ်နီၤ ကွၢ်ဆွဲအဂ့ၤမးနီၤ ပှၤတထံၣ်ညါန့ၣ် လဲၤထီၣ်ကွၢ်ဆွဲဝဲ မၤပျီန့ၢ်ဝဲအလီၢ်ကျဲ ထူးကၠီန့ၢ်ဝဲမးမးလီၤနီၤ. အိၣ်ဖဲန့ၣ်ဒီး ပမ့ၢ်တဲဒီးလၢအဖုၣ်ဒုး အိၣ်ဝဲဒၣ်ဖဲန့ၣ်ဒုး တယာ်တမီၢ်ဘၣ် ဒ်သိးလၢနတဲဂုၢ်ကစီၤပၤတဘိန့ၣ်ဒုး တထံၣ်ညါဒုးနီၤ အဝဲဒိၣ်တုၤဝဲခိၣ်ပှဲၤလံနီၤ. တုၤလၢဝဲဒိၣ်တုၤဝဲခိၣ်ပှဲၤတဘျီညါန့ၣ် ဝဲလဲၤလီၤဟးဝဲဒၣ်လၢနတဲ ဖုအ့သ့းအိၣ်လၢနတဲလ့ကိဝံၤယ့ၣ်နီၤ ပှၤ ဒ်သိးလၢနတဲဂုၢ်ကစီၤပၤတဘိန့ၣ်နီၤ ဝဲလၢဟးဝဲဒၣ်လၢနတဲဖုသံးအိၣ်တဘျီညါဒီး ဒ်သိးလၢနတဲဖုသံးန့ၣ် ကဲဝဲပှၤကညီလၢနီၤ အသးပှၢ်ဒုးဖးဒိၣ်လံနီၤ. တထံၣ်ညါဒုး မ့ၢ်ကအိၣ်မူဝဲစ့ယံာ်စ့မီၢ်လဲၣ်ဒုး ကစၢ်ဒုးနီၤ တယာ်ဝဲတဘၣ်ဘၣ် တချုးဒံးလၢ အဝဲသးသမူဟးထီၣ်ဒံးဘၣ်န့ၣ်နီၤ အဝဲကိးန့ၢ်ဝဲဒၣ်နတဲ ဂုၢ်ကစီၤပၤ ဒ်သိးလၢနတဲဂုၢ်ကစီၤပၤတဘိန့ၣ်နီၤ အဝဲကိးန့ၢ်ဝဲဒၣ်မံၤလၢ နတဲ နီၢ်ထိၣ်ပှၤဘီနီၤ ထိၣ်ပှၤဘီနီၤ. ပှၤနီၤ တထံၣ်ညါန့ၣ် ဝဲယုၢ်န့ၢ်ဝဲဒၣ်မံၤဝံၤလံနီၤ နတဲ ဂုၢ်ကစီၤပၤတဘိန့ၣ်နီၤ ဒ်သိးလၢနတဲဖုသံးန့ၣ်နီၤ အဝဲမၢလီၤဆွဲဝဲဒၣ်ယဲ အအံၤ တဲဝဲတၢ်လံၤမုၣ် တချုးဒံးလၢဖုသံဒံးဘၣ်ဒုးနီၤ ဖုဒုးကမၢလီၤဆွဲနၤ ဘၣ်ဃးလၢနီၤ လ့တဖျၢၣ်ဒုးနီၤ နကဘၣ်ပၢက့ၤအီၤ နကဘၣ်ကွၢ်ဆွဲက့ၤအီၤ တဲဝဲ ပှၤမ့ၢ်ဟဲနာ်က့ၤဒီး နတဘၣ်အဲၣ်တဂ့ၤ တဘၣ်လိၣ်လၢနမၤအၢမၤသီဘၣ်, မ့ၢ်ဟဲဒီးတဲအီၤလၢမုာ်ဒီးမုာ်က့ၤကဒါနီၤ. တထံၣ်ညါန့ၣ်ဒုး ဖုအသံးဒုးမၢလီၤပာ်ဒုးဝံၤလၢာ်လံနၤ နတဲဒ်သိးလၢနတဲ နီၢ်ထိၣ်ပှၤဘီန့ၣ်နီၤ. ဖုသံးမၢလီၤဝဲဒၣ်ဝံၤ ဖဲန့ၣ်န့ၣ်ဆၢကတီၢ်ဒီး နတဲဒ်သိးလၢဖုသံးန့ၣ်နီၤ တယံာ်တမီၢ်ဘၣ်န့ၣ် အဝဲသးသမူန့ၣ်ဟးထီၣ်ဝဲန့ၣ်နီၤ. တုၤလၢသးသမူဟးထီၣ်တဘျီညါန့ၣ်န့ၣ် မ့မ့ၢ်လၢနတဲနီၢ်ထိၣ်ပှၤဘီန့ၣ်နီၤ ပှၤနီၤ တထံၣ်ညါန့ၣ်နီၤ ဘၣ်အိၣ်ခိးက့ၤဝဲနတဲဒၣ်ဖဲ လ့ဖးဒိၣ်တဖျၢၣ်န့ၣ်နီၤ. တၢ်လၢလ့ဖးဒိၣ်တဖျၢၣ်န့ၣ် ကဲဝဲနီၢ်ထိၣ်ပှၤဘီအခိၣ်အဝ့ၢ်လီၤ. ဒ်သိးလၢနီၤ တၢ်တဲဒီးဝဲနတဲဖဲလ့တဖျၢၣ်န့ၣ်နီၤ အိၣ်ဘူးဝဲဒၣ်ဒီးနတဲဒူသဝီတဖျၢၣ်ယဲနီၤ. သဝီတဖျၢၣ်န့ၣ်ဒုး အိၣ်ဝဲတီတီနတဲလ့ဖးဒိၣ်တဖျၢၣ်န့ၣ်ဒုး ခါလၢ်န့ၣ်လီၤ. ဒ်သိးလၢနတဲသဝီပူၤန့ၣ်နီၤ အိၣ်ဒီးဝဲဒၣ်ဒီးပှၤသဝီဖိဘၣ်တနီၤနီၤန့ၣ် ဝဲလဲၤဃုအီၣ် ဝဲလဲၤဃးအီၣ်ဝဲဒ်သိးလၢနတဲလ့ဖးဒိၣ်တဖျၢၣ်န့ၣ် မ့ၢ်လဲၤဃုအီၣ်မ့ၢ်လဲၤဃးအီၣ်တဘျီဘျီလၢမ့ၢ်ဟးက့ၤန့ၣ်ဒုး တူၢ်ဘၣ်ဝဲဒၣ်တမုာ်ဘၣ်နီၤ. တူၢ်ဘၣ်ဝဲဘၣ်တနီၤနီၤန့ၣ် ဒ်သိးလၢဆိက့ဆါဘှီနီၤ ပှၤနီၤ တၢ်လၢလ့ဖးဒိၣ်တဖျၢၣ်န့ၣ်ဒုး လၢခံဒီးနတဲပှၤလဲၤကြီဝဲန့ၣ် ပှၤလဲၤကြီဝဲတဘူၣ်လၢၤဘၣ်. ဒ်သိးလၢနတဲသဝီသးပှၢ်န့ၣ် ဝဲကိးဖှိၣ်ဝဲဒၣ်အဖိအလံၤန့ၣ်နီၤ ဒ်သိးလၢအဖိအလံၤဘၣ်တနီၤနီၤန့ၣ်ဒုး အတၢ်လဲၤတဲဘၣ်အီၤယဲ ကိးဖှိၣ်ဝဲဒၣ်အဖိအလံၤဒီးတဲ တဲလီၤဝဲဒၣ်အဖိအလံၤန့ၣ် ကဲ အအံၤဒုးတဲဝဲ ဒူဖိသဝီဖိသ့ၣ်ဧၢ, မ့ၢ်ဘၣ်ဃးလၢပှၢ်ဖးဒိၣ်တဘ့ၣ်န့ၣ်အပူၤလ့တဖျၢၣ်န့ၣ်ဒုး သုတဘၣ်လဲၤကြီတဂ့ၤ တဲဝဲ, ပှၤမ့ၢ်လဲၤဒုးအါတက့ၢ်လၢပှၤမ့ၢ်ဟးက့ၤကဒါက့ၤန့ၣ် ပှၤအိၣ်တဆူၣ်ပှၤအိၣ်တချ့ဘၣ်. တဲဘၣ်ဝဲဒၣ်နတဲအဖိအလံၤန့ၣ် ကိးဒံနီၢ်ဂၤဒဲးလီၤနီၤ. ဒ်သိးလၢသဝီပူၤန့ၣ်နီၤ အိၣ်ဒီးဝဲဒၣ်ဒီးနတဲဖိၣ်ဃဲတဂၤယဲ, တၢ်လၢနတဲဖိၣ်ဃဲတဂၤန့ၣ် အမိၢ်တအိၣ်ဘၣ်, အပၢ်တအိၣ်ဘၣ်, အဒီပုၢ်ဝဲၢ်ဒီးတအိၣ်ယဲဘၣ်, အဖံအဖုဒီးတအိၣ်ယဲဘၣ်, အဝဲန့ၣ်ဒုးဆီဖါဘ့ၣ်ပှ့ၤတဘိ ဒၢးတဖျၢၣ်တဂၤလီၤ. တၢ်လၢနတဲဖိၣ်ဃဲတဂၤန့ၣ်နီၤ, ဖိၣ်ဃဲတဂၤန့ၣ် ကိးန့ၢ်ဝဲဒၣ်မံၤလၢနတဲ ဖိၣ်ဃဲဖါသ့ၣ်ဂံနီၤ. ဖိၣ်ဃဲဖါသ့ၣ်ဂံဒုးမ့ၢ်ပှၤတဂၤလၢနီၤ သူၣ်ဂ့ၤသးဝါအဲၣ်တမူအဲၣ်တကိးလီၤ. ပှၤတဂၤန့ၣ်ဒုး မ့ၢ်ဘၣ်ဃးလၢနတဲကသံၣ်ကပၢ်လၢပ့ဒီသ့ၣ်ဃံဝၣ်စၢတပၤဒုး ဟးမၤဟးကူစါယါဘျါဒ်သိးပှၤတၢ်ဆူးတၢ်ဆါဒုး ကနၤယဲလီၤ. ဒ်သိးလၢတၢ်တဲဒီးဝဲတၢ်တနံၤနီၤ ဒ်သိး သဝီသးပှၢ်မးန့ၣ်နီၤ အိၣ်တဆူၣ်အိၣ်တချ့ဘၣ်န့ၣ်ဒုး ပှၤဟးဘီညီလၢတရူးသရၣ်လၢဃၣ်ဃၢၤန့ၣ်နီၤ, တရူးသရၣ်န့ၣ် ဟဲဘီသ့ၣ်ဒုးတန့ၢ်ဘၣ်နီၤ. ဒ်သိးလၢနတဲသဝီဖိန့ၣ်အိၣ်ဒီးတဂၤအံၤ လဲၤတဲဝဲပှၤ တဲဝဲဖါတံၢ်သဝီသးပှၢ်ဧၢ, အအံၤဒုးနမါတၢ်ဒုးတဲဝဲနဘီမ့ၢ်တန့ၢ်ဘၣ်လံတကံၢ် တဲဝဲ ခဲကနံၣ်တဲဝဲသးကလဲၤကိးနၤလၢတဲဝဲဖိၣ်ဃဲဖါသ့ၣ်ဂံၢ်န့ၣ် တဲဝဲ ဖိၣ်ဃဲဖါသ့ၣ်ဂံၢ်န့ၣ်နီၤ မ့ၢ်ပှၤတဂၤလၢနတဲ ဟးကူစါဟးယါဘျါကဲဝဲသရၣ်ဖးဒိၣ်ယဲလီၤ. တထံၣ်ညါန့ၣ်ဒီး ဒ်သိးလၢသဝီဖိန့ၣ် အတၢ်လဲၤကိးန့ၢ်ဝဲအီၤန့ၣ် တၢ်လဲၤကိးန့ၢ်ဝဲအီၤဝံၤတထံၣ်ညါဒီး ပှၤတထံၣ်ညါဒုး တဲဝဲဖါတံၢ် နကိးယၤဒုး မ့ၢ်နတၢ်လိၣ်တၢ်ထးအိၣ်ညီမနုၤလဲၣ်နၤ တဲဝဲ တမ့ၢ်ဘၣ်အံၤ တဲဝဲဖိဒိၣ်တၢ်လိၣ်တၢ်ထးဒုးအိၣ်နၤ တဲဝဲ ခါကန့ၣ်ဒုး တဲဝဲနမုၢ်ဂၤတၢ်ဒုးနီၤ ခီမ့ၢ်လၢတခီမ့ၢ်န့ၣ် ခါကန့ၣ်ဒုး အိၣ်တဆူၣ်အိၣ်တချ့နီတဘျီဘၣ် မ့ၢ်အဘၣ်ယဲၢ်မတၤဒုးလဲၣ်ဒုး ပှၤသးကြၢးတဘၣ်ယဲၢ်ဘၣ် တဲဝဲ ဒီးတၢ်ဘၣ်ဒိးမတၤဒုးလီၤ တဲဝဲဖါတံၢ်သဝီသးပှၢ် ဒီးပတသ့ၣ်ညါဘၣ်န့ၣ် တဲဝဲ ပဆိကမိၣ်သးပကမၢနဟဲကွၢ်နီၤ. တထံၣ်ညါန့ၣ်ဒုး ဒ်သိးလၢသဝီသးပှၢ်နီၤ ဒ်သိးလၢနတဲဖိၣ်ဃဲဖါသ့ၣ်ဂံၢ်န့ၣ် ဖီၣ်လီၤဝဲဒၣ်နတဲမုၢ်ဂၤစုဒီး ပှၤတယာ်ဝဲဘၣ်လံ. အအံၤ တဲဝဲဖါတံၢ်ဧၢ, ဘၣ်ဃးလၢမုၢ်ဂၤတၢ်ဒုးတဲဝဲအတၢ်ကလၤဟးဒုးတဲဝဲ, ဝဲနၢ်ဟူဝဲဒ်သိးလၢပှၤဟးက့ၤတဲဝဲဒ်သိး တဲဝဲဒ်သိးတဲဘီထိၣ်ပှၢ်န့ၣ်နီၤ အိၣ်ဝဲဒၣ်ဖဲလ့တဖျၢၣ်န့ၣ်အပူၤဒီး မ့ၢ်ပှၤဟးက့ၤတဲယၤန့ၣ် အဝဲဖုးသံပျီၢ်သံဒီး မ့ၢ်အတၢ်ကလၤဟးယါန့ၣ်သးလီၤတဲဝဲ, မ့မ့ၢ်ကန့ၣ်တဲဝဲနမၤတဘၣ်ယၤတဲဝဲ, ယမ့ၢ်မၤန့ၢ်နၤဒုးဘၣ်နီၤ. တထံၣ်ညါန့ၣ်ဒီး ပှၤမၢဝဲတဲဖိၣ်ဃဲဖါသ့ၣ်ဂံၢ်န့ၣ်, ဖိၣ်ဃဲဖါသ့ၣ်ဂံၢ်န့ၣ်နီၤ, တထံၣ်ညါန့ၣ်ဒီး ကူစါယါဘျါက့ၤဝဲဒၣ်နတဲမုၢ်ဂၤတဝီသးပှၢ်တၢ်န့ၣ် အမါန့ၣ်နီၤ မၤဘျါက့ၤဝဲဒၣ်လၢနတဲကကနးနးယဲလီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး ဒူဖိတဝီဖိဘၣ်တနီၤနီၤန့ၣ် ဟးတဲဝဲဒၣ်, ကဲ အအံၤဒုးတဲဝဲ မုၢ်သ့ၣ်ခွါသ့ၣ်ဧၢ, မ့ၢ်ဘၣ်ဃးလၢနတဲဒ်သိးလၢ လ့ဖးဒိၣ်တဖျၢၣ်န့ၣ်အပူၤဒုးလဲၤကြီတဂ့ၤ တဲဝဲ, သုမ့ၢ်လဲၤဒုး ဘၣ်သ့ၣ်သ့ၣ်ဒုး သုမ့ၢ်ဟးက့ၤဒုးနီၤ သုအိၣ်နမုာ်သုဆိနမုာ်ဘၣ်, သုကဆိက့သုကဆါဘီနီၤ. ပှၤဟးတဲဝဲတထံၣ်ညါန့ၣ်နီၤ, ဟူထီၣ်ညီလၢတဲဖိၣ်ဃဲဖါသ့ၣ်ဂံၢ်နၢ်ပူၤယ့ၤ, ဟူထီၣ်လၢဖိၣ်ဃဲဖါသ့ၣ်ဂံၢ်နၢ်ပူၤတဘျီန့ၣ်ဒီး ဖိၣ်ဃဲဖါသ့ၣ်ဂံၢ်န့ၣ် ဆိကမိၣ်ဒၣ်ဝဲအ့ဟ့ဒီး မ့ၢ်ဝဲလဲၣ်နီၤ တဲဝဲတၢ်လီၢ်တၢ်ကျဲဒီးမုာ်တဘၢဘၢညါ, ပှၤလဲၤတဘူၣ်ဒုး ပှၤ အဒုးသးကလဲၤပၠးဒ်နီၤ ဒ်သိးလၢနတဲဖိၣ်ဃဲဖါသ့ၣ်ဂံၢ်န့ၣ် လၢနတဲမုၢ်ဆ့ၣ်ဒီးတနံၤန့ၣ် ဖိၣ်ဃဲဖါသ့ၣ်ဂံၢ်န့ၣ် ဂဲၤဆၢထၢၣ်ဖီအီၣ်တ့ၤအီၣ်ဝဲတဂၤဒီး ဖီအီၣ်ဝဲမံဝဲဒီးဘိၣ်ထီၣ်ဝဲဒၣ်ဒီးအမ့ၤတဘိၣ်, ဝဲဟူးထီၣ်ဒီးဝဲလဲၤလီၤနီၤ ထံၣ်ညါန့ၣ် ဝဲလဲၤဘၣ် ဒူဖိတဝီဖိန့ၣ် ကးဒီးဖိဒိၣ်တဲဝဲနကလဲၤဖဲလဲၣ်တဲဝဲ, တဲဝဲဆိကမိၣ်သးကလဲၤညီလၢတဲဝဲလ့ဖးဒိၣ်တဖျၢၣ်န့ၣ်, ပှၤဖိဒိၣ်ဧၢ လဲၤတဂ့ၤတဲဝဲ, တၢ်ဒုးတမ့ၢ်တၢ်လဲၤနီတစဲးဘၣ်တဲဝဲ, နမ့ၢ်လဲၤဒုးဘၣ်သ့ၣ်ဒုး နမ့ၢ်ဟးက့ၤဒုး နမ့ၢ်ဆိက့ဆါဘီဒုး ပှၤပမၤစၢၤနၤတသ့ဘၣ် တလိၣ်ဘၣ်တဲဝဲ, သးဝဲဒၣ်ဒုး သးကစၢ်ဒုးသးမၤဘၣ်လဲၣ်တဲဝဲ, ထံၣ်ညါန့ၣ် ဝဲတဲအီၤဒုး ဝဲတဲအီၤတန့ၢ်ဘၣ် ဝဲဟူးထီၣ်ဒီးဝဲလဲၤလီၤ. ဝဲလဲၤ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 ပှၤနီၤ လဲၤတုၤတထံၣ်ညါဒီးကွၢ်တၢ်လီၢ်တလီၢ်ဒီး တၢ်လီၢ်တၢ်ကျဲဒုးမုာ်ကနၤဒီးတဲဝဲ, တၢ်လီၢ်တၢ်ကျဲမုာ်ယါဒုး တထံၣ်ဘၣ်နီတဘျီဒီး ထံၣ်ညါဒီးဝဲဟးလူၤဃုန့ၢ်ဝဲ ဒ်သိးလၢနီၤ သ့ၣ်ဂံၢ်ဝၣ်စၢၤလၢအဂ့ၤကသံၣ်ကပၤတဒူၣ်န့ၣ်နီၤ ဝဲဟးလူၤထဲလူၤထဲတကၠိဖိန့ၣ်နီၤ န့ၢ်ဝဲတကဒိၣ်, ပှၤန့ၢ်တကဒိၣ်ထံၣ်ညါန့ၣ်ဒီး ဝဲက့ၤလီၤဝဲဒ်သိးလၢ တဲထံဖိကျိပူၤန့ၣ် ဝဲက့ၤလီၤဝဲလၢနတဲထံဖိကျိပူၤန့ၣ်ဒီး ပှၤထံၣ်ညါန့ၣ် ပျၢ်မဲာ်ပျၢ်နါဝဲတဆ့ၣ်နီၤအိၣ်ဘှံးအိၣ်သါဝဲဃဲ, ဖဲဝဲဆ့ၣ်နီၤအိၣ်ဘှံးအိၣ်သါန့ၣ်ဒီး ဝဲထံၣ်ဝဲလၢနတဲနီၢ်ဘီထိၣ်ပှၤန့ၣ်နီၤ, ဝဲထံၣ်ဝဲနီၢ်ဘီထိၣ်ပှၤထံၣ်ညါန့ၣ် အ့ဒီးကွၢ်ထံၣ်ဝဲတၢ်တခါ မ့ၢ်ကဲဂုာ် မ့ၢ်ကဲပှၤကညီတယၤဘၣ်ဘၣ်န့ၣ်, ဝဲကွၢ်ကွၢ်နီၤ တၢ်လိၣ်သးလၢပှၤကညီထံထံၣ်လၢဂုၢ်ထံထံၣ်အိၣ်ဝဲကွၢ်ဝဲဘၣ်ထံထံၣ်ဒီး တၢ်ဒုးကဲမၤပှၤကညီတဂၤလၢဒိၣ်တၢ်ဂ့ၤသ့ဝါဂီၤတလီၤဆီဒီးနတဲမုၢ်ဃာ်မုၢ်မုၢ်နီၤ, တထံၣ်ညါန့ၣ်ဒီး ဝဲကွၢ်ကွၢ်အိၣ်တကၠိဖိန့ၣ် အတၢ်လီၤမၢ်နီၤ, ပှၤတဲဝဲတၢ်တခါမ့ၢ် သးထံၣ်တမှံတၢ်မ့ၢ် သးထံၣ်နီၢ်ကီၢ်ဒၣ်လဲာ် သးတယာ်ဘၣ်ဘၣ်လဲၣ်နၤတဲဝဲ, တထံၣ်ညါန့ၣ်ဝဲန့ၣ် ဝဲဟးလူၤဃုဒၣ်လံနီၤ, ဟးလူၤဃု လူၤဃု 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 လူၤကွၢ်ဝဲ, ဝဲထံၣ်ဝဲလၢနတဲနီၢ်ဘီထိၣ်ပှၤန့ၣ် ထံၣ်ဝဲလၢနီၢ်ဘီထိၣ်ပှၤထံၣ်ညါန့ၣ်ဒုး တၢ်နီၢ်ဘီထိၣ်ပှၤန့ၣ်ဒုး ဒိၣ်ပိာ်မုၣ်ဒုးဂ့ၤသံဝါဂီၤ တထံၣ်ညါန့ၣ်ဒုး အဝဲတက့ၤညီလၢနတဲဒူပူၤသဝီပူၤလၢၤဘၣ်နီၤ, အဝဲအိၣ်ခိးဝဲဒၣ်ဖဲနတဲလ့ပူၤခိၣ်ထီန့ၣ်လီၤ. မံနီၤအိၣ်ခိးဝဲဒၣ်ဖဲန့ၣ် တၢ်ထံၣ်ဘၣ်ဝဲတဘျီနီၤ ကွၢ်ဝဲဒုးဂ့ၤဒီး ဒိၣ်ပိာ်မုၣ်ဒုးတၢ်လီၤအဲၣ်လီၤကွံဒီး နတဲနီၢ်ဘီထိၣ်ပှၤနီၤ ပှၤထံၣ်ညါန့ၣ် ဝဲမံနီၤအိၣ်ခိးဝဲဒၣ်ဖဲနတဲလ့ကိးပူၤခီၣ်ထံးန့ၣ်နီၤ, မ့မ့ၢ်လၢနတဲနီၢ်ဘီထိၣ်ပှၤဟီန့ၣ်နီၤ ပှၤ မၤတဘၣ်လၢၤဘၣ် ဒီးပှၤတဂၤမ့ၢ်အတၢ်က့ၤအတၢ်အိၣ်အဒုးသးကြၢးတဘၣ်ဘၣ်, တထံၣ်ညါန့ၣ်နီၤ ပှၤ ဝဲလဲၤထီၣ်ကွၢ်ဒၣ်ဒီးတၢ်အိၣ်ဖဲန့ၣ်, ဒီးတဲဝဲခွါဘၣ်လဲၣ် နတက့ၤနတလဲၤတဲဝဲ, ဟၢ တဲဝဲ ခါကန့ၣ်ဒုး ခီမ့ၢ်လၢသးထံၣ်နၤန့ၣ်တဲဝဲ, သးလဲၤတမုာ်သးက့ၤတမုာ်လီၤ ဆိကမိၣ်သးသးကအိၣ်ဒီးညီဒီးနၤဖဲလဲၣ်တဲဝဲ, အါ တဲဝဲနအိၣ်ဒီးယၤသ့ဝဲလဲၣ်တဲဝဲ, တၢ်ယဲဒၣ်အံၤဒီး တမ့ၢ်ယကဲပှၤဒူလၢခိၣ် ယကဲပှၤကညီဒီး ယကဲတၢ်ဖိတၢ်လံၤဒီး နဟဲအိၣ်ဒီးယၤဖဲဒုးသ့ဘၣ်နီၤ. ဒ်သိးလၢနတဲဒူပူၤသဝီပူၤဟီန့ၣ် ပှၤတထံၣ်ဝဲနတဲဖိၣ်ဃဲဖါသ့ၣ်ဂံၢ်လၢၤဘၣ်နီၤ. ပှၤတထံၣ်ဖိၣ်ဃဲဖါသ့ၣ်ဂံၢ်လၢၤဘၣ်တဘျီညါန့ၣ်ဒုး ပှၤတဲလိာ်သးအ့ဟ့ဒီး ဖိၣ်ဃဲဖါသ့ၣ်ဂံၢ်ဒီး မ့ၢ်အတၢ်လဲၤဖဲလဲၣ်နၤတဲဝဲ ဒီးပှၤတဲအီၤလဲၤမၤလၢလ့ဖးဒိၣ်တဖျၢၣ်န့ၣ်မ့ၢ် အါ ဝဲန့ၣ်ဒုးမ့ၢ်လဲၤလၢလ့ဖးဒိၣ်တဖျၢၣ်ဒုး ဝဲတလီၤဆီဒီးနတဲ လဲၤဃုန့ၢ်နတဲ ဃုထီၣ်တၢ်သံကျဲဘၣ် ပှၤတဲ ပှၤတဲယၤန့ၣ်နၤ ပှၤမ့မ့ၢ်လၢနတဲ ဖိၣ်ဃဲသ့ၣ်ဂံၢ်အီၤန့ၣ်နီၤ ပှၤဆ့ၣ်နီၤတဲဒၣ်ဒီးနတဲဒီးနီၢ်ထိၣ်ပှၤဘီန့ၣ်နီၤ တဲဒၣ်ဃဲ ဃဲဃဲ တမ့ၢ်ဘၣ် တဲဝဲခွါမုၣ်နီၤ ခါကန့ၣ်ဒုး ယကအိၣ်က့ၤဒီးနၤဖဲလီၤတဲဝဲ. နအိၣ်ဒီးယၤတသ့ဘၣ်, ခဲကိးဒုး မ့ၢ်ကဲထီၣ်ဖုးတၢ်ကီတၢ်ခဲလၢယဂီၢ်ဒီး ယမၤတဘၣ်ဘၣ် တဲဝဲ, တလိၣ်ဘၣ်တဲဝဲ, ယအဲၣ်နၤန့ၣ် ယအဲၣ်နၤလီၤ. အဝဲတဲဝဲဒၣ်န့ၣ်တဲ နီၢ်ထိၣ်ပှၤဘီန့ၣ်နီၤ, ထံၣ်ညါန့ၣ် မၤသ့မၤဘၣ်, မၤသ့မၤဘၣ်လၢၤဘၣ်, နတဲဒ်သိးနီၢ်ထိၣ်ပှၤဘီန့ၣ် ဝဲအိၣ်ဝဲဒၣ်ဖဲန့ၣ်ဒုး နတဲအတယံာ်အတမီၢ်တဘျီညါလၢခံဂၤန့ၣ်ဒုးနီၤ, ကွၢ်လိာ်သးဒုးနီၤ ဘၣ်မဲာ်ဘၣ်နါယံာ်, ဘၣ်မဲာ်ဘၣ်နါတဘျီညါန့ၣ်ဒုး ခံဂၤန့ၣ်ဒီး ဝဲအဲၣ်လီၤဝဲအသးန့ၣ်, ဝဲအဲၣ်လီၤသးဒီးနတဲ ဖိၣ်ဃဲသ့ၣ်ဂံၢ်န့ၣ် အိၣ်ဝဲဒၣ်ဖဲန့ၣ် နတဲဒီမိၢ်ဝၤခံဂၤန့ၣ် အိၣ်ဝဲဒၣ်ဖဲန့ၣ်ဒုး တယံာ်တမီၢ်ဘၣ်ဒ်သိးလၢနတဲဖိၣ်ဃဲသ့ၣ်ဂံၢ်န့ၣ် မၤတဘၣ်ဘၣ် တဲဝဲဒ့မုၣ်ဧၢ, အအံၤဒုးသးကက့ၤဟးညီလၢ တဲဝဲဒူပူၤတဝီပူၤဒီး မ့ၢ်နကက့ၤယၤတဲဝဲ, ဟၢ တဲဝဲသးတက့ၤဘၣ် သးက့ၤတဘူၣ်ဘၣ်တဲဝဲ, သးတလီၤဂာ်ပှၤကူပှၤကညီမးယါတဲဝဲ သးကအိၣ်ဖဲလီၤတဲဝဲတဘၣ်တၢ်နီတမံၤဘၣ်. ဝဲတဲပျးဝဲဒၣ်ဖဲန့ၣ်ဝံၤတဘျီန့ၣ်ဝဲန့ၣ်, မ့မ့ၢ်လၢနတဲဖိၣ်ဃဲဖါသ့ၣ်ဂံၢ်န့ၣ် နက့ၤဝဲန့ၣ်နီၤ, အဝဲက့ၤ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 ပှၢ်က့ၤတုၤလၢတဝီပူၤထံၣ်ညါန့ၣ်, ဒူဖိတဝီဖိထံၣ်လီၤန့ၣ် ပှၢ်တဲဝဲခွါသ့ၣ်ဂံၢ်ဧၢ, ဒီးမ့ၢ်နလဲၤနက့ၤယဲၢ်ဖဲလဲၣ် တဲဝဲတၢ်တသီခံသီတီၢ်ပူၤ, တမ့ၢ်ဘၣ် တဲဝဲယလဲၤလၢလ့ဖးဒိၣ်တဖျၢၣ်န့ၣ်အပူၤ ခါကန့ၣ်ဒုး ပှၤဆိးက့ဆါဘီဒီးပှၤဟဲကွၢ်နၤဖဲန့ၣ်ဒီးလီၢ်နတအိၣ်ဒီးတဲဝဲ, အိၣ်ဝဲလဲၣ်တဲဝဲ ပဟးဃုသ့ၣ်ဂံၢ်ဝၣ်စၢၤဒီးတဲဝဲ လၢပကတဲာ်ကသံၣ်ကပၢ်ဂီၢ်ပတၢ်တအိၣ်လၢၤဒီးတဲဝဲ, အီ ကန့ၣ်ဟီဧါတဲဝဲ, ကန့ၣ်ဒီးတဲဝဲ, ဒီးခါကန့ၣ်ဒုး ကဲဝဲနလဲၤဃုဒုးဝံၤလံနီၤ, လဲၤဃုဒုးဝံၤမးတဲဝဲခါန့ၣ်, ပှၤတထံၣ်ညါန့ၣ်ဝဲဒီးဝဲ တဲတဲတဲဒၣ်ဝဲန့ၣ် ပှၤအိၣ်တကၠိဖိန့ၣ် ပှၤဟဲကိးဒီးနတဲဖိၣ်ဃဲသ့ၣ်ဂံၢ်လံနီၤ, ဖိဒိၣ်သ့ၣ်ဂံၢ်, ဖိဒိၣ်ဖိၣ်ဃဲသ့ၣ်ဂံၢ် ဟၢ ဘၣ်လီၤတဲဝဲ, ပှၤတဲဝဲနလဲၤကွၢ်န့ၢ်ဝဲ ကဲဒၣ်ယဖိတဂၤဒ်အမ့ၢ်တၢ်ဘၣ်ယမနုၤလဲၣ်တဲဝဲ, ဒီးကျၢၤဝဲလဲၣ် ဘၣ်မနုၤလဲၣ်တဲဝဲ, ပှၤတထံၣ်ညါန့ၣ် အဝဲဝံၤလီၤဒီးထၢၣ်ဖျၢၣ်ဒီးအဝဲလဲၤလီၤနီၤ, အဝဲလဲၤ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 တုၤဝဲန့ၣ်နီၤ တထံၣ်ညါန့ၣ်ကွၢ်လီၤဝဲ, ဒီးနဘၣ်ဒီးယမနုၤဒုးလဲၣ်နၤတဲဝဲခွါဖိ, တၢ်တယာ်မးတဘၣ်ဘၣ်တဲဝဲ, တၢ်တၢ်ဆါတခိၣ်ဒုးသးကြၢးတဘၣ်ဘၣ် တထံၣ်ညါန့ၣ်နီၤ, ဖိၣ်ဃဲသ့ၣ်ဂံၢ်န့ၣ် လၢဝဲလဲၤဃုန့ၢ်ဝဲကသံၣ်ကပၢ်လၢ နတဲလ့တဖျၢၣ်န့ၣ်အခိၣ်အဃၢၤန့ၣ်နီၤ ကဲဝဲကသံၣ်ကပၢ်လၢအဂ့ၤဝါလဲၤလဲၤလီၤ, တထံၣ်ညါန့ၣ်နီၤ အဝဲထုးထီၣ်ဝဲဒၣ်ဒီး ဝဲကျ့လီၤအီၤန့ၢ်ဝဲနတဲ အခွါဖိန့ၣ်တခွးလီၤ, အခွါဖိန့ၣ်အီၣ်လီၤဝဲတကၠိဖိဒီးဒ်သိးလၢတူၢ်ဘၣ်ဝဲဒၣ်ဒ်သိးလၢ တၢ်ဆူးတၢ်ဆါန့ၣ်တအိၣ်နီတမံၤလၢၤဘၣ်, တထံၣ်ညါန့ၣ်ဒုး ဝဲဟးကူစါယါဘျါပှၤညီဒုးဝံၤလံ နတဲဖိၣ်ဃဲဖါသ့ၣ်ဂံၢ်န့ၣ်, ဝဲကူစါယါဘျါဝံၤတဘျီညါဝဲဒၣ် ဝဲဟးက့ၤဝဲန့ၣ် ဟးက့ၤအိၣ်ဝဲလၢအဟံၣ်န့ၣ်ဒုး ဟးက့ၤအိၣ်ဝဲလၢအဟံၣ်န့ၣ်ဒုး အိၣ်ဝဲဒၣ်တမုာ်ဘၣ်နၤ, အဲၣ်ဒိးလဲၤလၢအမါအိၣ်နီၤ, တထံၣ်ညါန့ၣ်ဝဲဟူးထီၣ်ဒီးအဝဲလဲၤဒီး အဝဲလဲၤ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 တုၤဝဲန့ၣ် မံတ့ထံၣ်လိာ်သးဒီးအမါဝဲန့ၣ်နီၤ, မံအိၣ်တကိးဝဲဒၣ်အမါဖဲန့ၣ်ဒုးနီၤ, ခံသီသၢသီဒုးပှၤ အဝဲဟးက့ၤဒီး အ့ဟ့နၤ, ဒူဖိတဝီဖိကွၢ်ဒၣ်ဒီးဖိၣ်ဃဲသ့ၣ်ဂံၢ်ဒီး ဟူးထီၣ်ဟူးထီၣ်ဒီးလဲၤမးဖဲလ့တဖျၢၣ်အပူၤတဲဝဲ, ဟူးထီၣ်ဟူးထီၣ်ဒီးလဲၤမးဖဲလ့တဖျၢၣ်အပူၤ ပှၤဒူဖိတဝီဖိကွၢ်ဒီးလီၤဆီဘၣ်လံနၤ, တထံၣ်ညါန့ၣ် ဒူဖိတဝီဖိန့ၣ်တဲသးကဲ, အဒုးတဲဝဲလၢပကလဲၤဆီကွၢ်ဒ်တဲဝဲ, မ့ၢ်ဘၣ်ဃးလၢဖိၣ်ဃဲသ့ၣ်ဂံၢ်လၢ မ့ၢ်ဝဲအဲၣ်လိာ်သးဒီးဂုၢ်နီၢ်ဘၣ်ထိၣ်ပှၤဟီတဲဝဲ, ပှၤန့ၣ်ဒုးမ့ၢ်အဲၣ်လိာ်သးဒုး ဒူဖိတဝီဖိလဲၤအီၤဒုး ဘၣ်ဒိဘၣ်ထံးအါထီၣ်ဝဲဒုး, ခါကန့ၣ်ဒီးဒူဖိတဝီဖိဒုး ဆိးက့ထီၣ်ဝံၤတဂၤ, ဆိးက့ထီၣ်ဝံၤနတဲတဂၤဝံၤတဂၤ တဂၤဝံၤတဂၤဒီးနီၤ, ပှၤဘၣ်တနံၤန့ၣ်နီၤ, ဒ်သိးလၢနတဲ ပှၤကညီအိၣ်ဖဲဒူပူၤတဝီပူၤန့ၣ် လဲၤဆီကွၢ်ဟုၣ်ဝဲဒၣ်ယဲ, လဲၤဆီကွၢ်ဟုၣ်ဝဲဒၣ်တထံၣ်ညါန့ၣ်နီၤ ထံၣ်ဝဲဒၣ်လၢနတဲ ဖိၣ်ဃဲသ့ၣ်ဂံၢ်န့ၣ် ဆ့ၣ်နီၤတဲဒၣ်ဒီးနတဲ နီၢ်ထိၣ်ပှၤဘီဖဲန့ၣ် ဃဲ ဃဲဃဲနီၤ, ပှၤနီၤ, ဒူဖိတဝီဖိန့ၣ်ကွၢ်ဃီၤဒၣ် တၢ်ဆူးတၢ်ဆါဟဲဝဲသု, တၢ်ဖိၣ်ဃဲသ့ၣ်ဂံၢ် တၢ်မၤလိာ်သးတဘၣ်ဒီး တဲဝဲပှၤဒီးတလီၤဆီဒီး မၤအီၣ်စံပှၤယဲဒီး တဲဝဲ, လၢန့ၣ်ဟီတၢ်ဆူးတၢ်ဆါဟဲဝဲဟးဘှီဒီးန့ၢ်အီၣ်ဒီးဘုဘ့ၣ်ဟုသးဒီးကျိၣ်ဖိစ့ဖိဒီး ဒွးဝဲကဲဝဲဒီး တၢ်လၢဟီဒီး အအိၣ်မူဒၣ်ဒီးတဘၣ်ဘၣ်နီၤ, ကဲထီၣ်ပှၤကညီတဂၤ နကလဲၤအဲၣ်လၢတၢ်ဖိတၢ်လံၤဒုးနီၤ အဝဲန့ၣ်ဒီး အတဘၣ်ဒ်သိး အတဘၣ်တၢ်သိၣ်တၢ်သီဘၣ်, တထံၣ်ညါဒုးပှၤ ဒ်သိးဒူဖိတဝီဖိန့ၣ် က့ၤတဲဝဲလၢနတဲတဝီသးပှၢ်ယဲလီၤနီၤ, တထံၣ်ညါလဲၤဃီၤဝဲလၢတဝီသးပှၢ်န့ၣ် လဲၤကိးဝဲဝ့ၢ်ဖါတံၢ်, ဝ့ၢ်ဖါတံၢ်တဝီသးပှၢ် ဟၢ ဘၣ်လီၤတဲဝဲ, ပှၤခါကန့ၣ်ဒုး တၢ်လိၣ်တဲဒၣ်ဒီးနၤဒုးအိၣ်တမံၤနၤတဲဝဲ, တဲညီမနုၤလဲၣ်နၤတဲဝဲ ဖိဒိၣ် နတၢ်လိၣ်တဲမ့ၢ်အိၣ်ဒီးတဲမး, တထံၣ်ညါန့ၣ် တမ့ၢ်ဘၣ်တဲဝဲဖါတံၢ်ဧၢ, အအံၤတဲဝဲ ဖိၣ်ဃဲဖါသ့ၣ်ဂံၢ်န့ၣ် အဝဲလဲၤအဲၣ်လိာ်သးဒီး ဂုာ်နီၢ်ဘီထိၣ်ပှၤနီၤ အဝဲန့ၣ်တဘၣ်ဘၣ် တဲဝဲ ခါကန့ၣ်လီၤဝဲ ဒူဖိတဝီဖိန့ၣ် ဆိးက့ထီၣ်တဂၤဝံၤတဂၤ တဂၤဝံၤတဂၤ တဲဝဲတၢ် ဝဲတအဲၣ်လီၤပှၤကညီဒီး ဝဲလဲၤအဲၣ်ဒ်သိးလၢနတဲတၢ်ဖိတၢ်လံၤယၤန့ၣ်တဘၣ်ဘၣ် တဲဝဲ. အိ တဲဝဲမ့ၢ်အီၤနထံၣ်ဧါ ပှၤတဝီသးပှၢ်ဧၢ ထံၣ်ပှဲၤမဲာ်သၣ်ချံလီၤ တဲနၤ တဲနၤလိၤလိၤလီၤ. တထံၣ်ညါန့ၣ်ဒီး အဝဲတဲပျးဝဲတဝီသးပှၢ်ဝံၤတထံၣ်ညါန့ၣ် မ့မ့ၢ်လၢနတဲတဝီသးပှၢ်န့ၣ်ဒီး ပှၤသူၣ်တမုာ်သးတမုာ်ဝဲနတဲဖိၣ်ဃဲသ့ဂ့ၤဘၣ်နီၤ. ဒ်သိးလၢမုၢ်ဟါလီၤန့ၣ် ဝဲကိးဖှိၣ်ဝဲနတဲ ဒူဖိတဝီဖိန့ၣ်နီၤ မ့မ့ၢ်လၢနတဲဖိၣ်ဃဲဖးသ့ဂ့ၤအီၤန့ၣ် တဟးက့ၤလၢအတီၤလၢအဒၢးဘၣ်နီၤ တဟးက့ၤလၢအဒၢးဘၣ်နီၤ. အိၣ်ဝဲဒၣ်လၢနတဲလံာ်တဖျၢၣ်န့ၣ်လီၤ. ပှၤတထံၣ်ညါန့ၣ် ဒူဖိတဝီဖိဒီးဟဲဖှိၣ်လံ. ကဲ အအံၤဒုးမ့ၢ်ဘၣ်ဃးလၢဖိၣ်ဃဲဖးသ့ဂ့ၤန့ၣ် မ့ၢ်ဟးက့ၤဒုးတဲဝဲ ဘၣ်ဃးလၢဒူပူၤတဝီပူၤန့ၣ် သုတဘၣ်လိၣ်ပျဲဝဲနုာ်အီၤဘၣ်တဲဝဲ. ခါကန့ၣ်ဒုး ပှၤလဲၤထံၣ်ဝဲဒၣ်လၢပှၤမဲာ်လီၤ. ဝဲလဲၤအဲၣ်ဒိးနတဲနီၢ်ဘီထိၣ်ပှၤလၢကဲဂုၢ်ကစီၤပၤန့ၣ် တဲဝဲ တၢ်န့ၣ်ဒုးအတဘၣ်လီၢ်ဘၣ်စးဘၣ် တဲဝဲ အတဂ့ၤတဘၣ်ဘၣ် တဲဝဲ ဝဲဟးမၤဝဲဒၣ်ဒ်န့ၣ်ဒုး မ့ၢ်အဲၣ်လၢပှၤကူပှၤကညီအိၣ်ဖဲဒူပူၤတဝီပူၤဒီဒူၣ်ဒီး ပှၤမုၣ်ကနီၤဖိလၢဒိၣ်တၢ်ဂ့ၤဂ့ၤအိၣ်ဒီး တအဲၣ်ဝဲဒီး ဝဲလဲၤအဲၣ်ဒိးဝဲလၢန့ၣ်ဒုး ခါကန့ၣ်ဒုး သုတဘၣ်တူၢ်လိာ်လၢၤဘၣ်. ပှၤမ့မ့ၢ်လၢနတဲတဝီသးပှၢ်န့ၣ်နီၤ တထံၣ်ညါန့ၣ်ဒုး မၤလီၤဝဲနတဲအကလုၢ်ကထါလံ. ဒ်သိးလၢနတဲ ဖိၣ်ဃဲဖးသ့ဂ့ၤန့ၣ်နီၤ ဝဲအိၣ်ဝဲဒၣ်ဖဲန့ၣ်ဒုး ခံသီသၢသီဒီး ဝဲဟးက့ၤဒီးလံနၤနီၤ. ဝဲဟးက့ၤ ဟးက့ၤ ဟးက့ၤ ပှၤနီၤ ဟးက့ၤတုၤဝဲဖဲနတဲ ကျဲကနုာ်လီၤတဝီပူၤန့ၣ်နီၤ ဒူဖိတဝီဖိန့ၣ်ထံၣ်ဒီးကဲ မ့ၢ်ဘၣ်ဃးလၢဖိၣ်ဃဲသ့ဂ့ၤဒုး နတလိၣ်ဟးက့ၤလၢၤဘၣ် တဲဝဲ ခါကန့ၣ်ဒုး နၤတဂၤဒုး တမ့ၢ်နမၤဂ့ၤမၤဝါတၢ်ဒီး တဲဝဲ နဟးအဲၣ်တၢ်ဒီး နအဲၣ်လၢပှၤကူပှၤကညီဒီး နဟးအဲၣ်လၢတၢ်ဖိတၢ်လံၤဒုး အတဘၣ်ဘၣ် တဲဝဲ. ခါကန့ၣ်ဒုး နတဘၣ်လိၣ်နုာ်လီၤလၢတဝီပူၤလၢၤဘၣ် တဲဝဲ. တဝီသးပှၢ်ဒုးတအဲၣ်လၢၤယဲၢ်ဘၣ် တဲဝဲ. ပှၤပိာ်မုၣ်အိၣ်ဖဲဒူပူၤတဝီပူၤဒိၣ်တၢ်ဂ့ၤသံဝါဂီၤအိၣ်ဒီး နတအဲၣ် နဟူးထီၣ်ဒီး နလဲၤအဲၣ်မးလၢတၢ်ဖိတၢ်လံၤလၢဂုၢ်ကစီၤပၤယါန့ၣ်ဒုး ဘၣ်ဒိဘၣ်ထံးက့ၤလၢဒူဖိတဝီဖိ. ဒီးမ့ၢ်ဝဲလဲၣ်နၤ တဲဝဲခွါသ့ၣ်, ဒီးဘၣ်ယၤဒီး ယတမၤမၤလၢဃၣ်ဃၢၤနီတမံၤဒီး တဲဝဲ, အိၣ်မးဒီး တၢ်ကဲပှၤကညီလီၤဒီး တဲဝဲ တမ့ၢ်လၢကဲလၢ ဒ်သိးလၢဘီထိၣ်ပှၤလၢဂုၢ်ကျါန့ၣ် တမ့ၢ်လၢၤ တဲဝဲ, နတဘၣ်လိၣ်တဲအါတဲစးတၢ်ဘၣ် တဲဝဲ. နမ့ၢ်တဲအါတဲစးတၢ်ဒီး ခါကန့ၣ်ဒီး ပကကိးန့ၢ်နၤလၢ တဲဝဲ တဝီသးပှၢ်လီၤ တဲဝဲ. နဘၣ်လိၣ်ဟးက့ၤလၢၤဘၣ်နီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲဖးသ့ဂ့ၤန့ၣ်ဒုးမၤတဘၣ်ဘၣ်နီၤ. တထံၣ်ညါဒုး ဝဲဃၣ်ကဒါက့ၤအသးဒီး အဝဲလဲၤ ဒီးဝဲလဲၤလ့တဖျၢၣ်န့ၣ်, ဝဲလဲၤတုၤတထံၣ်ညါဒီးနီၤ မဲာ်တမုာ်နါတမုာ်လၢၤဘၣ်. တထံၣ်ညါဒီး နီၢ်ဘီထိၣ်ပှၤကးအီၤ, ဒီးနဘၣ်ဒီးမတၤဒုးလဲၣ်နၤ တဲဝဲ, ကၠီဖိၣ်ဃဲသ့ဂ့ၤဧၢ တဲဝဲ, တဘၣ်နီတမံၤဘၣ်. ကဲဒ့မုၣ်ဧၢ, ခါကန့ၣ်ဒုး ဘၣ်ဒီးယအိၣ်ဃုာ်ဆိးဃုာ်ဒီးနၤဒုးဖဲဒုးတသ့လၢၤဘၣ် တဲဝဲ. ခါကန့ၣ်ဒီးယက့ၤလၢဒူပူၤတဝီပူၤဒီးပှၤတအဲၣ်လၢၤဘၣ် တဲဝဲ. ဘၣ်ဒီးဒုးယကဟးက့ၤလၢယကစၢ်ကျီကျါလီၤ. အါ တဲဝဲ နမၤညါန့ၣ်ဒုးသ့ဝဲလဲၣ် တဲဝဲ. နမ့ၢ်တအိၣ်ဘၣ်ဒီးနီၤ ယအိၣ်တမုာ်ဘၣ်. ဟၢ ခါကန့ၣ်ဒုး ဒူဖိတဝီဖိဒုးတဲဆါယၤ တဲဝဲ, ဒူဖိတဝီဖိန့ၣ်ဒီး တဲယၤလၢ ယအဲၣ်ယမါန့ၣ် တမ့ၢ်လၢပှၤကူပှၤကညီဘၣ် တဲဝဲ. ပှၤကူပှၤကညီန့ၣ်အိၣ်ဒီဒူၣ် တဲယၤနတအဲၣ်, နဟးအဲၣ်လၢ တဲဝဲ တၢ်ဖိတၢ်လံၤ အခိၣ်ဃိန့ၣ်ဒုးမၤတဘၣ်ဘၣ် တဲဝဲ ဒ့မုၣ်ဧၢ. ခါကန့ၣ်ဒုး ကွၢ်လၢယကလဲၤ ယကထွဲးလၢယခိၣ်တိနါကနၢလီၤ. ဝဲတဲဝဲဒၣ်ဝံၤတထံၣ်ညါန့ၣ်နီၤ ဖိၣ်ဃဲဖးသ့ဂ့ၤန့ၣ်နီၤ ဝဲဟး ဝဲန့ၣ်တထံၣ်ညါဒုး ဟးဒုးလဲၤတုၤက့ၤတုၤဖဲလဲၣ်ဒုးနီၤ ကစၢ်ဒုးနီၤ တယာ်ဝဲတဘၣ်ဘၣ်. ဟးဝဲတူၢ်ယူၤတူၢ်ပျးတၢ်အဲၣ်ဘၣ်ဝဲနတဲ နီၣ်ထိၣ်ပှၤဘီဒုးနီၤ အဲၣ်ဘၣ်ဝဲဒုး အဲၣ်ဝဲဒိၣ်ကတၢၢ်လီၤနီၤ. ပှၤနီၤ မ့မ့ၢ်ဒ်သိးလၢ နတဲနီၣ်ထိၣ်ပှၤဘီန့ၣ်ဒုး တထံၣ်ညါန့ၣ်ဒုး အဝဲသးတမုာ်နတဲဒူဖိတဝီဖိဘၣ်နီၤ. တထံၣ်ညါဒုး ပှၤ ဘၣ်လဲၤနၤ တဲဝဲ, ဒူဖိတဝီဖိဒီတဖျၢၣ်ညါဒီး ဘၣ်မၤပသ့ မၤတဲဝဲသးဝးတဘၢဘၢညါဒီး ခါကန့ၣ်ဒုး သးမ့ၢ်ဟ့ၣ်လီၤလၢတၢ်ဆိၣ်ဃီၣ်ဒုးနီၤ အဝဲကဘၣ်နၤ. တထံၣ်ညါဒီး ပှၤနီၢ်ဘီထိၣ်ပှၢ်န့ၣ်နီၤ တဲဒီးဝဲဒၣ်န့ၣ် အဝဲဆိၣ်ဃီၣ်ဝဲနတဲဒ်သိးတဝီအိၣ်ဖဲန့ၣ်တဖျၢၣ်န့ၣ်နီၤ. တထံၣ်ညါန့ၣ်နီၤ ဒ်သိးလၢနတဲတဝီတဖျၢၣ်န့ၣ်အပူၤန့ၣ်ဝဲန့ၣ် ခီမ့ၢ်လၢနတဲနီၣ်ထိၣ်ပှၤဘီ ဂုၢ်ကစီၤပၤမုၣ်ဆိၣ်ဃီၣ်ဝဲဒၣ်န့ၣ် တထံၣ်ညါန့ၣ်နီၤ ဒူဖိတဝီဖိန့ၣ် မၤတထီၣ်အီၣ်တထီလၢၤဘၣ်နီၤ. မ့ၢ်ဘၣ်ခ့အခါလၢနတဲ မူခိၣ်စူၤလံဒီးတစူၤဘၣ်နီၤ. မူခိၣ်မ့ၢ်စူၤဒီးစူၤတလၢနီၤ ကွၢ်လီၤဝဲတဲဒူဖိတဝီဖိအဟံၣ်အဃီန့ၣ် ပှၤနီၤ တထံၣ်ညါန့ၣ်ဒူဖိတဝီဖိဒုးနီၤ မၤတဘၣ်ဘၣ် တဲဒီးတဝီသးပှၢ်န့ၣ်နီၤ အ့ဟ့ဒီးတၢ်တခါဒုးလၢခံလၢညါဒုးနီၤ ဘၣ်ထံၣ်နီတဘျီလဲၣ်နၤ တဲဝဲ ခီမ့ၢ်လၢတဲဝဲဖိၣ်ဃဲတၢ်ဒီးလဲၤအဲၣ်အမါလၢဂုၢ်ဝံၤဒုးနီၤ တၢ်မၤသးဒုးနီၤ တမျိုးဝံၤတမျိုး တမျိုးဝံၤတမျိုး ပှၤတၢ်တခါဒုးတဲဝဲ သးတယာ်တဘၣ်ဘၣ်နီၤ ပှၤနီၤ ဖဲန့ၣ်ဆၢကတီၢ်န့ၣ် မၤသ့မၤဘၣ်ဘၣ်နီၤ ဘၣ်မၤဝဲဒၣ်ကန့ၣ် တၢ်တဲ ဂုၢ်စီၤပၤန့ၣ်ဆိၣ်ဃီၣ်ဝံၤလံနီၤ မ့မ့ၢ်လၢဖိၣ်ဃဲအီၤန့ၣ် ဟးဝဲန့ၣ်နီၤ ဝဲဟးဟးဟးဒီး ဝဲလဲၤတိဝဲဒၣ်လၢ တဲ ဖံမုၣ်ကမဲန့ၣ်အိၣ်ဒီးဝဲဒၣ်ဖဲန့ၣ်တဂၤယ့ၤ ဖံမုၣ်ကမဲတဂၤန့ၣ် မ့ၢ်ပှၤတဂၤလၢအသးပှၢ်တဃဲးပျိတကူာ်လၢၤလံနီၤ တထံၣ်ညါန့ၣ်ဒီး အဝဲလဲၤတဃီၤဒၣ်လၢတဲဖံမုၣ်ကမဲတဂၤန့ၣ် အဒဲန့ၣ်ဒီး လဲၤကိးဝဲ ဝ့ၢ်ဖံ ဖံဧၢ, ဧၢ ဘၣ်လီၤ ပှၤတဲဝဲတမ့ၢ်ဘၣ်အံၤနီၤ ခါကန့ၣ်ဒုးတဲဝဲ သးဟးတၢ်ဒုးနီၤ နံၣ်ယဲၢ်အသီအါလံ ဒီးသးလီၤဘဲအီၣ်မးလၢမ့ၤ သးလီၤဘဲအီၣ်မးလၢထံလီၤ တဲဝဲ, ဒီးနအိၣ်ဖဲလဲၣ်နီၤ တၢ်လံၤခွါ နအိၣ်နဟဲဖဲလဲၣ် တဲဝဲ, တမ့ၢ်ဘၣ် သးအိၣ်သးဟဲလၢတဲဝဲတဝီလၢန့ၣ်တဖျၢၣ်န့ၣ် ဒ်သိးလၢဒူဖိတဝီဖိန့ၣ် ယက့ၤဝဲလီၤလၢတဝီပူၤန့ၣ်ဒီး အဝဲတအဲၣ်လၢၤဘၣ် တဲယၤလၢနီၤ နအဲၣ်နဖိနမါန့ၣ် နတအဲၣ်လၢပှၤကူပှၤကညီဘၣ်, နအဲၣ်ဒ်သိးလၢတဲဝဲတၢ်ဖိတၢ်လံၤန့ၣ်ဒီး ခိၣ်ဃိန့ၣ် အဝဲနီၣ်ဟးကွံာ်ယၤဒီး တအဲၣ်ယနုာ်လီၤလၢတဝီပူၤလၢၤဘၣ်, တထံၣ်ညါဒုးမၤဘၣ်လၢနီၤ, ပှၤနတဲဖိၣ်ဃဲ နတဲဖါသ့ၣ်ဂံၢ်န့ၣ် ဝဲအိၣ်က့ၤဝဲဒီးနတဲဖံမုၣ်ကမဲဖဲန့ၣ်နီၤ, အိၣ်က့ၤဝဲဒၣ်ဒီးနတဲဖံမုၣ်ကမဲဖဲန့ၣ်ဒီး ပှၤနတဲမၤစၢၤဝဲဖံမုၣ်ကမဲတၢ်နီၤ ဖဲးအီၣ်ဂ့ၤဝဲအခုးအသံနီၤ ဒ်သိးနတဲဖိၣ်ဃဲသ့ၣ်ဂံၢ်န့ၣ်နီၤ မၤအီၣ်ဂ့ၤဝဲနတဲဖံမုၣ်ကမဲအတၢ်န့ၣ်ဒုးကိးမုၢ်နံၤနီၤ, အနံၣ်ယဲၢ်အလါအါဘျီန့ၣ် ဒ်သိးလၢနတဲဖိၣ်ဃဲသ့ၣ်ဂံၢ်န့ၣ် နီၣ်ဘၣ်ဝဲနတဲအမါတဘျီတဘျီယ့ၤ မ့ၢ်နီၣ်ဘၣ်ဝဲတဘျီတဘျီဒီး ပှၤအကစၢ်ဒုးမဲာ်ထံလီၤနီၤ, ဒီးဖံစးတဘၣ်ဒီးယမတၤဒုးလဲၣ်နၤ တၢ်လံၤခွါ, တမ့ၢ်ဘၣ်အံၤ တဲဝဲတဘၣ်နီတမံၤဘၣ်တဲဝဲ, အိၣ်တဘျီတခီၣ်ဒီး သးမ့ၢ်ဆိကမိၣ်တၢ်ဒီးနီၤ သးမဲာ်ထံနံၤလီၤလီၤ တဲဝဲ နဆိကမိၣ်ဒီးမနုၤလဲၣ် တဲဝဲ, သ့ၣ်ညါအိၣ်ပဆိကမိၣ်ပဖိပမါန့ၣ်ဒီး တဲဝဲ, ပှၤတထံၣ်ညါန့ၣ်ဒုး ဖံမုၣ်ကမဲဒီးကွၢ်ဒီးနီၤ သးကညီၤဘၣ်ယဲဒီး ဖဲန့ၣ်ဆၢကတီၢ်ဒုးနီၤ တဝီတဖျၢၣ်န့ၣ်ဒုး ဖိၣ်ဃဲက့ၤဝဲတန့ၢ်ဘၣ်ဒုး ဘၣ်ဃးလၢဒူဖိတဝီဖိန့ၣ်ဒုးနီၤ ထံၣ်ညါန့ၣ်ဒုးနီၤ ဘၣ်တၢ်နးတၢ်ဖှီၣ်လီၤ ဘၣ်တၢ်ကီတၢ်ခဲဒုး မၤသ့မၤဘၣ်လၢၤဘၣ်, ပှၤဒ်သိးတဝီသးပှၢ်န့ၣ်နီၤ တထံၣ်ညါန့ၣ်ဒုး အိၣ်ဝဲတသ့ဆိဝဲတသ့လၢၤဘၣ်, တၢ်တခါဒုး မ့ၢ်မၤသးကၢ်ယံာ်ယံာ်ဒုးနီၤ ကကဲထီၣ်တၢ်သၣ်ဝံၤလီၤဒိဧါဒုး, တၢ်ဒုးပကလဲၤဒွးညီလၢကဲဝဲဒၣ်လၢဝံၤလမီၢ်ထံဧါဒုး, တၢ်ကၢ်ဒုး ပမ့ၢ်တဒွးဘၣ်ဒုးတသ့ဘၣ်တဲဝဲ, တထံၣ်ညါန့ၣ်ဒ်သိးလၢတဲမုၢ်ဆ့ၣ်ထီၣ်န့ၣ်နီၤ တဝီသးပှၢ်န့ၣ်ဒုးဟူးထီၣ်လံ တဝီသးပှၢ်န့ၣ်ဟူးထီၣ်တထံၣ်ညါန့ၣ်ဒုး ကိးထီၣ်သးဒီးအပျဲၢ်ဖိအဘီၣ်ဖိခံဂၤသၢဂၤယ့ၤ, ကဲ အအံၤဒုးတဲဝဲမၤတဘၣ်ဘၣ်တဲဝဲ, ပကဘၣ်လဲၤဃုညီတရူးသရၣ် ပကဘၣ်ညီကွၢ်တစဲးဖိ, တၢ်တခါဒုး ပမ့ၢ်တမၤဘၣ်ဒုး ကကဲထီၣ်က့ၤတၢ်ကီတၢ်ခဲတဲဝဲ, ခဲကီးဒုးဒူဖိတဝီဖိဒုးကသၣ်ဝံၤကလီၤဒိဒီး အဝဲဟူးထီၣ်ဒီးအဝဲလဲၤနီၤ, အဝဲလဲၤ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  ပှၤနီၤ လဲၤဝဲတုၤလၢနတဲပှၤတဝီတဖျၢၣ်န့ၣ်ဒုး လဲၤကးဝဲတမ့ၢ်ဘၣ်တဲဝဲ, မုၢ်ဂၤသ့ၣ်ဖါတံၢ်သ့ၣ်ဧၢ တဲဝဲတမူဖိတခွါဖိ, ပှၤအိၣ်ဖဲဒူပူၤတဝီပူၤအံၤဒုး ဒ်သိးလၢနတဲ သရၣ်လၢဒွးတၢ်ယိးဒွးတၢ်တီန့ၣ်မ့ၢ်အိၣ်ယၤတဲဝဲ, ဒီးအိၣ်မးတဂၤမၢတဲဝဲ, အိၣ်မးဖဲန့ၣ်မးတဲဝဲ, ဘၣ်ပိာ်တဲဝဲ, ခါကန့ၣ်ဒုးသးကလဲၤလီၤအိၣ်ဒံးတဲဝဲ, ဒီးနလဲၤဆှၢယၤဒ်တဲဝဲ ခွါဖိ, ပှၤနီၤတထံၣ်ညါန့ၣ်ဒုးပှၤလဲၤဆှၢဝဲနတဲ တဝီသးပှၢ်န့ၣ်နီၤ လဲၤလဲၤတုၤဘျီညါန့ၣ်ကိးဝဲ ဝ့ၢ်ဖု, ဝ့ၢ်ဖု, ဟၢ ဘၣ်လီၤတဲဝဲ ဒီးနဟဲလၢယအိၣ်ဒုး နတၢ်လိၣ်တၢ်ထးအိၣ်မံၤမံၤဧါတဲဝဲ, အါ တၢ်လိၣ်တၢ်ထးဒုးအိၣ်ဝဲဒီးတဲဝဲ ပဟဲလၢနအိၣ် တၢ်လိၣ်တၢ်ထးမ့ၢ်တအိၣ်ဘၣ်ဒီးတဲဝဲ ပဟဲမုာ်ဝဲလဲၣ်တဲဝဲ, ပတၢ်လိၣ်တၢ်ထးအိၣ်ဃိန့ၣ်ဒီးတဲဝဲ ပဟဲလၢနအိၣ်တဲဝဲ, ပှၤနီၤတထံၣ်ညါန့ၣ်ဒုး ဒီးတဲဝဲနဟဲလၢသးအိၣ်ဒုးတဲဝဲ တၢ်လိၣ်တၢ်ထးအိၣ်ညီမနုၤလဲၣ်တဲဝဲ, ခါကန့ၣ်ဒုးတဲဝဲ နကွၢ်န့ၢ်ဝဲသးထံၣ်တဲဝဲ ဒ်သိးလၢသးဒူပူၤတဝီပူၤဒီတဖျၢၣ်န့ၣ်ဒုး ခါကန့ၣ်ဒုး လီၤဘၣ်တၢ်ကီတၢ်ခဲ လီၤဘၣ်တၢ်ဖှီၣ်တၢ်နးတဲဝဲ, ပှၤနီၤတထံၣ်ညါန့ၣ်ဒုး ဒ်သိးလၢနတဲ ဖုတဂၤန့ၣ်ကွၢ်န့ၢ်အီၤလံနီၤ, ဖုတဂၤန့ၣ် ဒွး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  ပှၤနီၤ တၢ်ဆၢတထီၣ်လံ အအံၤတဲဝဲ, မၤတဘၣ်ဘၣ်တဲဝဲ ဖိဒိၣ်ခွါ, ယကတဲပၠးနၤထံၣ်တဲဝဲ, တဲတခီတဲဝဲ, တမ့ၢ်ဘၣ်, ဘၣ်မနုၤဃိလၢနဒူတဝီန့ၣ်နီၤ ဘၣ်လီၤဘၣ်တၢ်ကီတၢ်ခဲတၢ်ဖှီၣ်တၢ်နးန့ၣ်လဲၣ်န့ၣ် ခါန့ၣ်ဒုးကတဲပၠးနၤတဲဝဲ, မ့ၢ်လၢနတဒုးနုာ်လီၤဖိၣ်ဃဲတဂၤန့ၣ်ဒုး လၢတဝီပူၤဘၣ်န့ၣ် ဒီးခါကန့ၣ်ဒုးတဲဝဲ အမါန့ၣ်ကဲဝဲလၢနတဲ ဂုၢ်ကစီၤပၤန့ၣ် အခိၣ်ဃိန့ၣ်ဒီး အဝဲဆိၣ်ဃီၣ်ဝဲန့ၣ်တဝီတဖျၢၣ်န့ၣ်ဒုး သဝီတဖျၢၣ်န့ၣ်ဒုး ခါကန့ၣ်ဒုး လီၤဘၣ်တၢ်ကီတၢ်ခဲ ခိၣ်ဃိန့ၣ်ဒီး နဒူဖိသဝီဖိန့ၣ် မၤအီၣ်တထီၣ်မၤအီၣ်တထီလၢၤဘၣ်. မ့ၢ်မၤဒ်ယံာ်ထီၣ်ယံာ်ထီၣ်ဒုးနီၤ ကတုၤညီလၢတၢ်သံတၢ်ပှၢ်လၢတၢ်သၣ်ဝံၤလီၤဒိလီၤ တဲဝဲ. ဖိၣ်ဃဲတဂၤန့ၣ်ဒုး မ့ၢ်တဟးက့ၤနုာ်လီၤဘၣ်လၢသဝီပူၤဘၣ်ဒီး လ့ၤတက့ၤဒုးနီၤ အမါန့ၣ်နီၤ သူၣ်တမုာ်သးတမုာ်ဝဲဒၣ်ဘၣ်. ဒ်သိးနတဲသဝီသးပှၢ်န့ၣ်ဒုးနီၤ မၤသ့မးဘၣ် ထံၣ်ညါန့ၣ်ဒုး ပှၤတထံၣ်ညါဒုး တၢ်ဆၢဒုးဟဲဖျါထီၣ်ကါဒုး သ့ၣ်ညါဝဲဒၣ်လံ. ကဲ အအံၤဒုး ယကဘၣ်က့ၤထီၣ်လီၤ တဲဝဲဖုဧၢ. ဟူးထီၣ်ဝဲဒၣ်ဒီး နတဲဒီးဒူဖိသဝီဖိဒီးပျဲၢ်ဖိတဘီဖိတက့ၤဝဲန့ၣ်နီၤ. က့ၤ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 တုၤဝဲလၢ အသဝီတထံၣ်ညါန့ၣ်နီၤ ကိးဖှိၣ်ဒီးဝဲဒူဖိသဝီဖိလံ. ကိးဖှိၣ်ဝဲဒူဖိသဝီဖိဖှိၣ်လံဧါန့ၣ် တထံၣ်ညါန့ၣ်တဲဝဲကဲ အအံၤ တဲဝဲဒူဖိသဝီဖိဧၢ, တၢ်လၢဖိၣ်ဃဲဖးသ့ၣ်ဂံၢ်ဒုးတဲဝဲ ပကဘၣ်ဃုက့ၤအီၤတုၤလၢအဘၣ်လီၤ တဲဝဲ. ပဃုက့ၤအီၤမ့ၢ်တဘၣ်ဘၣ်ဒုးနီၤ မ့ၢ်ဘၣ်ဃးလၢနီၤ ပဒူပသဝီဒုး ပှၤခါကန့ၣ်ဒုး မ့ၢ်ယံာ်ထီၣ်ယံာ်ထီၣ်ဒုးနီၤ ကလီၤဘၣ်တၢ်ကီတၢ်ခဲဒုး ဒိၣ်မ့ၢ်အလီၢ်ဒံး တဲဝဲ. ဒီးတဲဝဲ တဘၣ်လီၤတဲဝဲ ဖိၣ်ဃဲဖးသ့ၣ်ဂံၢ်န့ၣ် ကဘၣ်အိၣ်ဖဲသဝီပူၤမးတဲဝဲ. ဒ်သိးလၢ ဒူသဝီန့ၣ် ကမုာ်ကခုၣ်မး ခါကန့ၣ်န့ၣ် အမါလၢဂုၢ်နီၢ်ဘီထိၣ်ပှၤန့ၣ် ဆိၣ်ဃီၣ်ဝဲဒၣ်လံ တဲဝဲ ဘၣ်ဃးလၢပဒူပူၤပသဝီပူၤအံၤ တဲဝဲ ခီဖျိလၢပတအဲၣ်အဝၤန့ၣ် ဟးက့ၤနုာ်လီၤလၢသဝီပူၤဘၣ်န့ၣ် ဒီးတထံၣ်ညါန့ၣ်နီၤ ဒူဖိသဝီဖိန့ၣ်နီၤ တဲထီၣ်ဝဲဒီး ပကဘၣ်လဲၤဃုညီဖဲလဲၣ်တဲဝဲ, တသ့ၣ်ညါလၢၤဘၣ်တဲဝဲ, ပဘၣ်လဲၤဃုဖဲလဲၣ်ဒုး ပှၤတယာ်ဘၣ်ယံၣ်ဘၣ်နီၤ. ဒ်သိးလၢနတဲသဝီသးပှၢ်နီၤ တဲလီၤဝဲအပျဲၢ်ဖိဘီၣ်ဖိဒုးဝံၤလံ, လၢနတဲမုၢ်ဆ့ၣ်ထီၣ်တနံၤန့ၣ် ကိးထီၣ်လိာ်သးဒီးနတဲသဝီသးပှၢ်ဒီးပျဲၢ်ဖိဒီးဘီၣ်ဖိဒုးနီၤ တထံၣ်ညါန့ၣ်ဒုး ဟးဃုက့ၤဝဲဖိၣ်ဃဲလံ. ဟးဃုဝဲဖိၣ်ဃဲန့ၣ် ဟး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 ကးဝဲဒ်သိးလၢ နတဲပှၤသဝီဒုး တဖျၢၣ်ဝံၤတဖျၢၣ်နီၤ တဖျၢၣ်ဝံၤတဖျၢၣ်ဒုး ပှၤတထံၣ်ဖိၣ်ဃဲဘၣ်, မ့ၢ်လဲၤအိၣ်ဖဲလဲၣ်က့ၤအိၣ်ဖဲလဲၣ်ဒုးနီၤ ပှၤဃုဖဲလဲၣ်ဃုန့ၣ်ဒုး ပှၤဃုတဘၣ်ဘၣ်နီၤ. အ့ဟ့နီၤ တၢ်တခါဒုးတၢ်လၢ်လဲၣ်နီၤ. ပှၤဟးဃုဖဲန့ၣ်န့ၣ်ဒုး ခံသီအသၢသီဒုးနီၤ တထံၣ်ဝဲဒၣ်ဘၣ်ဃးနီၤ, ထံၣ်ဘၣ်ဒုးဝဲဒုး ပှၤပက့ၤတသ့ဘၣ် တဲဝဲ. ဒူဖိသဝီဖိဧၢ, ထံၣ်ညါန့ၣ်ဒီး ဝဲဟးမံဒီးဝဲလၢနတဲပှၤသဝီဖဲန့ၣ်အိၣ်ဒီးအိၣ်တဖျၢၣ်ယဲနီၤ. ဝဲမံဝဲဒၣ်န့ၣ်နီၤ ဒ်သိးလၢနတဲသဝီသးပှၢ်န့ၣ် ဝဲမံမီၢ်ဝဲဒၣ်န့ၣ်နီၤ. ဝဲမံမီၢ်ဝဲဒၣ်လၢနတဲဖိၣ်ဃဲဖးသ့ၣ်ဂံၢ်န့ၣ်, ဖိၣ်ဃဲဖးသ့ၣ်ဂံၢ်န့ၣ်နီၤ အိၣ်ဝဲဒၣ်လၢနတဲပှၢ်တဘ့ၣ်န့ၣ်အပူၤန့ၣ်နီၤ, အိၣ်ဝဲဒၣ်ဒီးနတဲဖံမုၣ်ကမဲန့ၣ်တဂၤနီၤ ဒီးဖံသးပှၢ်န့ၣ်နီၤ. ဝဲမံမီၢ်မံမီၢ်တကၠိဖိဒီးဝဲနီၢ်သးအ့ဒီး သးမံမီၢ်တၢ်တခါဒုးလၢ်လဲၣ်နီၤ, တၢ်ဒီးပှၢ်နီၤ ထံၣ်ညါန့ၣ်ဒုး မုၢ်တဝါဒံးဘၣ်န့ၣ်ဒုး ဆၢဝဲလၢမုၢ်ဝါ တၢ်မံမီၢ်ဒၣ်လၢအိၣ်လၢပှၢ်တဘ့ၣ်န့ၣ်အပူၤအိၣ်ဒီး ဖံမုၣ်ကမဲအဒဲဖဲန့ၣ်တဖျၢၣ်ဒုးနီၤ ပှၤထံၣ်ညါဒုးကလဲၤဃုဝဲဒၣ်လီၤ. တုၤလၢမုၢ်ဝါတထံၣ်ညါန့ၣ်ဒုး အီၣ်မ့ၤအီထံဝံၤတဘျီညါန့ၣ်ဒီးဝဲလဲၤလီၤ. အဝဲလဲၤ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  ပှၢ်နုာ်လီၤဝဲလၢ နတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်နီၤ. နုာ်လီၤဝဲလၢပှၢ်ဖးဒိၣ်တဘ့ၣ်န့ၣ်အပူၤတထံၣ်ညါန့ၣ်ဒီး ဟးဃုဝဲဖိၣ်ဃဲန့ၣ်, ဟးဃုဒီးဟးဃု ဟးဃုဒီးဟးဃု ပှၢ်ဟးဃုဃုအိၣ်တကၠိဖိန့ၣ်နီၤ, ထံၣ်ကၠိဝဲဒၣ်လၢနတဲဖံသးပှၢ်လၢနဒဲတပှၢ်တၢၢ်နီၤ. ဘၣ်ပိာ်ဝဲဒုးသးတၢ်မံမီၢ်ဒီးကဘၣ်မ့ၢ်တၢ်တခါလီၤတဲဝဲ, ဖိၣ်ဃဲဒုးကဘၣ်အိၣ်ဖဲဒဲတဖျၢၣ်အပူၤလီၤ. တထံၣ်ညါန့ၣ်ဒီးဝဲလဲၤဃီန့ၣ်, ဝဲလဲၤဃီန့ၣ် ဝဲကိးဝဲဝ့ၢ်ဖံ, အၢဖံ, ဟၢ ဘၣ်လီၤတဲဝဲဖိဒိၣ် ဒီးနအိၣ်နဟဲဖဲလဲၣ်တဲဝဲ, တထံၣ်ဘၣ်နၤနီၢ်ခဲနီၢ်ခီဒီးတဲဝဲ, တမ့ၢ်ဘၣ်တဲဝဲ သးအိၣ်ဒီးသးဟဲလၢသဝီလၢဃၣ်ဃၢၤတဖျၢၣ်န့ၣ်တဲဝဲ ဒီးနဟဲလၢဖံအိၣ်ဒီး နတၢ်လိၣ်တၢ်ထးအိၣ်မ့ၢ်မ့ၢ်အီၤတဲဝဲ, တမ့ၢ်ဘၣ်, ပှၤကိးဒၣ်ဖိၣ်ဃဲဖးသ့ၣ်ဂံၢ်တၢ်န့ၣ် အဟဲအိၣ်ဒီးနၤဖဲယၤ, တၢ်ဟဲအိၣ်ဒီးယၤဖဲဒုးန့ၢ်မးတဘျုးနံၣ်တဘျုးလါန့ၣ်မးတဲဝဲ, ဒီးခါန့ၣ်ဒီးအတၢ်လဲၤဖဲလဲၣ်တဲဝဲ, ပှၤခါကန့ၣ်ဒုးမ့ၢ် ဘၣ်ဒီးအကလဲၤထီၣ်ညီလၢအဃုာ်ပူၤအသ့ၣ်ညါဘၣ်, အိၣ်ခိးဒီး အိၣ်ခိးတုၤလၢမုၢ်ဘၣ်ဒီးဆိကမိၣ်ဒီးဟးက့ၤလဲၣ်. တထံၣ်ညါန့ၣ်ဒုးတုၤလၢ နတဲမုၢ်ဘၣ်လါဘၣ်တထံၣ်ညါဒီးနီၤ ပှၤနတဲ ဖိၣ်ဃဲဖးသ့ၣ်ဂံၢ်ဒီးဟးက့ၤလံနီၤ, ဖိၣ်ဃဲဖးသ့ၣ်ဂံၢ်န့ၣ် ဟးက့ၤဟးက့ၤ, ဒီးကွၢ်ဝဲဒၣ်ဒီးလၢဖံဒဲတဖျၢၣ်အပူၤဒုးနီၤ ပှၤကူပှၤကညီအိၣ်မးဒီဒူၣ်ဒီး တၢ်ဒုးမ့ၢ်ပှၤဟဲမၤသံဖံဒုးမ့ၢ်ဝဲလဲၣ်နီၤတဲဝဲ, တၢ်ဒုးမ့ၢ်က့ၤဘူးဧါနီၤ, ပှၤတထံၣ်ညါန့ၣ် အဝဲက့ၤဝဲကၠူကူကူကၠူကူကူနီၤ, က့ၤခီခီကွၢ်ကၠူခီခီ က့ၤခီခီကွၢ်ကၠူခီခီ ကွၢ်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 , ဒီးတၢ်ရၤလီၤမုၢ်ဂၤမးလၢတဲဝဲသဝီသးပှၢ်လဲၣ်နီၤ, ဝဲကွၢ်ထံကွၢ်ထံဝဲအါ, ဘၣ်ညီလၢသဝီသးပှၢ်နီၤ ထံၣ်ညါန့ၣ် ဝဲက့ၤဃီနီၤ, ဝဲက့ၤက့ၤက့ၤတုၤလၢ နတဲလၢဖံဒဲဝဲန့ၣ် ဒီးဘၣ်လီၤတဲဝဲဖါတံၢ်, လၢခံလၢညါဒီးတထံၣ်နဟဲမၤလၢတၢ်လီၢ်တၢ်ကျဲကျါနီတဘျီဒီး ခါကန့ၣ်ဒုး နဟဲလၢတၢ်လီၢ်တခါဒီး နတၢ်ဂ့ၢ်အိၣ်မံၤမံၤဟီဧါတဲဝဲ, ယၤဒုးတမ့ၢ်ယမၤကမၣ်နၤနီတမံၤဘၣ် တဲဝဲ တၢ်နမၢယဟးထီၣ်ဒီးခါန့ၣ်ဒီး ယဟဲအိၣ်လ့လံ တမ့ၢ်ယမၤဘၣ်ဃိဘၣ်ဃးဒီးနၤနီတမံၤဘၣ်. အါ တမ့ၢ်ဒ်န့ၣ်ဘၣ် တဲဝဲ ဖိဒိၣ်ဖိၣ်ဃဲသ့ၣ်ဂံၢ်ဧၢ ခါကန့ၣ်ဒုး လၢပဒု ဒ်သိးလၢပဒူပူၤပတဝီပူၤန့ၣ်ဒုး ပအိၣ်တသ့လၢၤဘၣ် တဲဝဲ နဘၣ်လီၤတဲ ပှၤခါကန့ၣ်ဒုး နမ့ၢ်တက့ၤအိၣ်ဘၣ်ဒုးလ့ တက့ၤဒုးပအိၣ်တသ့လၢၤဘၣ် ခါကန့ၣ်ဒုး ပလဲၤဒွးလၢဝံလၢမီၢ်လၢသရၣ်တဝံၤလံ တဲဝဲ နကဘၣ်က့ၤအိၣ်တဲဝဲ အါ ယက့ၤအိၣ်တမုာ်လၢၤဘၣ် တဲဝဲ အလါ နကဘၣ်က့ၤန့ၣ် နမ့ၢ်တက့ၤဘၣ်ဒုးသ့ဘၣ် ခါကန့ၣ်ဒီး နမါလၢကဲဂုၢ်ကၠီပၤန့ၣ်နီၤ ဆိၣ်ဃီၣ်ဝဲဒၣ်နတဲပခူပဝ့ၢ်ဒုးဝံၤလံဒီး တဲဝဲပဒူပတဝီန့ၣ် ဆိၣ်ဃီၣ်ဝဲဒၣ်ဝံၤလံ ခီမ့ၢ်လၢနဟးလီၤပူၤဝဲန့ၣ်ဒီး အဝဲဆိၣ်ဃီၣ်ဝဲဒၣ်ဒီး ခါကန့ၣ်ဒီး ပဒူပတဝီန့ၣ်ဒုး ဘၣ်ဃးလၢတၢ်ဖံးအီၣ်မၤအီၣ်မ့ၢ်ဂ့ၤဒီး တၢ်သံတၢ်ပှၢ်မ့ၢ်ဂ့ၤဒုး တၢ်သၣ်ဝံၤလီၤဒိသ့ၣ်ဒုး အိၣ်ထီၣ်ဝဲဒၣ်တုၤခါန့ၣ်လီၤ တဲဝဲ တထံၣ်ညါဒီး ဝဲကွဲကွဲဖိၣ်ဃဲဒီး တၢ်လၢဖိၣ်ဃဲသ့ၣ်ဂံၢ်န့ၣ်နီၤ မ့ၢ်ပှၤတဂၤလၢသူၣ်ဂ့ၤသးဝါလီၤ. နတဲတဝီသးပှၢ်န့ၣ်နီၤ တၢ်ကွဲကွဲအီၤန့ၣ် မၤတဘၣ်ဘၣ် တၢ်ဒုးယကဘၣ်က့ၤတဲဝဲ ယမ့ၢ်တက့ၤဘၣ်ဒုးတသ့ဘၣ် တထံၣ်ညါန့ၣ်ဒီးနီၤ အဝဲဟးထီၣ်ဝဲဒၣ်ဒီးနီၤ ပှၤအဝဲက့ၤပျးဝဲ တဲဝဲဖံဧၢ မၤတဘၣ်ဘၣ်တဲဝဲ လၢသးမ့ၢ်ချုးသးမ့ၢ်ဒၣ်မးတဲဝဲ သးကဟဲဟးဒီးလၢနအိၣ်နီၤ တၢ်လံၤခွါဧၢ တဘၣ်နီတမံၤဘၣ်. ဖဲန့ၣ်ဆၢကတီၢ်န့ၣ် အဝဲက့ၤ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 တုၤဝဲလၢနတဲလၢအကစၢ်ဒၢးန့ၣ်နီၤ က့ၤတုၤလၢအဒၢးတထံၣ်ညါန့ၣ်နီၤ ဒ်သိးလၢအမါဒုးသ့ၣ်ညါဝဲဒၣ်လံ အဝၤဖိၣ်ဃဲဒုးနီၤ ဟးက့ၤအိၣ်ဖဲဒူပူၤတဝီပူၤလံနီၤ. တုၤလၢဟးက့ၤအိၣ်ဖဲဒူပူၤတဝီပူၤတထံၣ်ညါန့ၣ်ဒုး ဒူဖိတဝီဖိန့ၣ် မၤသးလၢနတဲ အဒူအတဝီန့ၣ် လီၤခုၣ်ဝဲတစဲးနီၤ. မ့မ့ၢ်လၢနတဲဖိၣ်ဃဲဖးသ့ၣ်ဂံၢ်န့ၣ် အဝဲအိၣ်ဝဲဒၣ်ဖဲန့ၣ်ဒုး ခံသီသၢသီဒီး အဝဲနီၣ်ဘၣ်ဝဲနတဲအမါယ့ၣ် အဝဲနီၣ်ဘၣ်ဝဲအမါတထံၣ်ညါန့ၣ်နီၤ အဝဲဟးထီၣ်ဒီးအဝဲလဲၤလီၤနီၤ. အဝဲလဲၤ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 တုၤဝဲလၢ နတဲအမါလ့ကိပူၤခိၣ်ထီၣ်န့ၣ်နီၤ တထံၣ်ညါန့ၣ်နီၤ ကိးဝဲဒၣ်အမါန့ၣ် ဒ့မုၣ် ခါကန့ၣ်ဒုးကၠီဒုးဟဲက့ၤတုၤလံ တဲဝဲ ကၠီဟဲလၢနအိၣ်လံ တဲဝဲ ပှၤနီၤ အိၣ်တကၠိဖိန့ၣ်နီၤ အမါန့ၣ်ဟဲပၢန့ၣ်နီၤ ဖီဟုဖီလဲၣ် ပှၤတဲဝဲ ကၠီဧၢ ဒီးမ့ၢ်နလဲၤအိၣ်ယဲၢ်နက့ၤအိၣ်ယဲၢ်ဖဲလဲၣ် တဲဝဲ နလီၤမၢ်တၢ်ဒုးနံၣ်ညီတဘျုးနံၣ်တဘျုးလါလံ တဲဝဲ ပှၤတဲဝဲ ဒ်သိးလၢတဝီသးပှၢ်န့ၣ်ဒုး မ့ၢ်တလဲၤကိးယၤဒံးဘၣ်ဒုး ဆိကမိၣ်ဒုး ယတဟးက့ၤဒံးဘၣ် ယလဲၤအိၣ်ဒီးဖံသးပှၢ်လၢ နတဲပှၢ်ဖးဒိၣ်တဘ့ၣ်န့ၣ်အပူၤဒုး ယအိၣ်မုာ်လီၤမၢ်တဲဝဲ ယမၤအီၣ်ခုး ယမၤအီၣ်သံဖဲန့ၣ် ဘၢဘၢဒီးဖံန့ၣ်တဲဝဲ ဒ်သိးလၢတဝီသးပှၢ်န့ၣ်တဲဝဲ အိၣ်ဝဲဖဲအဒူပူၤအတဝီပူၤန့ၣ် အိၣ်ဝဲတသ့လၢၤဘၣ်ဒီး တၢ်သၣ်ဝံၤလီၤဒိအိၣ်ထီၣ်ဒီးနတဲဒူဖိတဝီဖိန့ၣ်ဒီး အိၣ်ဘၣ်က့ၤဝဲတမုာ်တခုဘၣ်ခိၣ်ဃိန့ၣ် လဲၤကိးက့ၤယၤဒီးမၢယဟးက့ၤအိၣ် တထံၣ်ညါန့ၣ် အမါတဲပျးက့ၤအီၤယ့ၣ် ခီမ့ၢ်လၢနစံၣ်ထီၣ်ဒုးဘၣ်ဃးလၢတဝီတဖျၢၣ်အပူၤဒုးနီၤ သးဆိၣ်ဃီၣ်ဝဲန့ၣ်နီၤ သးတဲအီၤ သးဝၤဟးက့ၤအိၣ်မုာ်တန့ၢ်ဘၣ်န့ၣ် မ့ၢ်ဘၣ်ဃးလၢနဒူပူၤနတဝီပူၤတဖျၢၣ်ဒုးလ့ၤတက့ၢ် ဝဲဒုးကမုာ်ထီၣ်ကခုၣ်ထီၣ်ဒုးတသ့လၢၤဘၣ် သးတဲအီၤကန့ၣ်မး တဲဝဲ တထံၣ်ညါန့ၣ်ဒုး ဖိၣ်ဃဲဖးသ့ၣ်ဂံၢ်ဒုးသ့ၣ်ညါဝဲဒၣ်လံ အမါန့ၣ်အဲၣ်အီၤဒိၣ်မးနီၤ ဖဲန့ၣ်ဆၢကတီၢ်န့ၣ် ဝဲတဲဝဲဒၣ်အမါန့ၣ် ပှၤတဲဝဲမၤတဘၣ်ဘၣ်နီၤ အဒုးပှၤမုၣ်ပှၢ် ခါကန့ၣ်ဒုးတဲဝဲနကဘၣ်က့ၤအိၣ်ဒီးယၤလၢနတဲဒူပူၤတဝီပူၤလီၤ တဲဝဲ နအိၣ်ဖဲလ့တဖျၢၣ်အပူၤဒုးနအိၣ်တသ့လၢၤဘၣ် တဲဝဲခါကန့ၣ်ဒုး ဘၣ်ဃးလၢနလ့တဖျၢၣ်အပူၤဒီး နအိၣ်ခိးမ့ၢ်တသ့လၢၤဘၣ်ဒီး နပံးတံၢ်ဝဲအီၤဒီးနပာ်လီၤက့ၤအီၤဒီး ဒီတကးန့ၣ် တဲဝဲ မ့ၢ်အိၣ်ခိးပၢန့ၢ်က့ၤနၤဖဲအံၤ တဲဝဲ မ့မ့ၢ်လၢနၤဒုး နက့ၤအိၣ်က့ၤဒီးယၤလၢ ဒ်သိးလၢဒူပူၤတဝီပူၤန့ၣ်နီၤ တထံၣ်ညါန့ၣ်နီၤ အဝဲတဲဝဲအမါယါန့ၣ်နီၤ အဝဲတဲဝဲအမါဝဲဒုးပှၤ အမါန့ၣ်ဒုး အမါဒုးအဲၣ်ဘၣ်အီၤနီၤ အမါဒုးဟးက့ၤပျးက့ၤနီၤ ဟးက့ၤဟးက့ၤဒီးတုၤဝဲလၢနတဲလၢအဒၢးန့ၣ် ဟးက့ၤတုၤလၢအဒၢးတထံၣ်ညါန့ၣ်ဒုးနီၤ ပှၤဒ်သိးလၢနတဲဖိၣ်ဃဲဒုး ဒ်သိးတမူတခွါနီၤ တမူတကိးန့ၣ်ထံၣ်ဝဲအမါဒီး ပှၤပှၤတဲဖိၣ်ဃဲမါတၢ်ဒုး ပှၤတဲမ့ၢ်လၢကဲနီၣ် ကဲဘီထိၣ်ပှၤကဲဂုၢ်ကစီၤပၤယါန့ၣ် မ့ၢ်ဝဲလဲၣ် တၢ်ပာ်ပိာ်မုၣ်ဒိၣ်တၢ်ဂ့ၤသံဝါဂီၤဒီး တလီၤဆီဒီးနတဲမုၢ်ဃါမုၣ်ဒီး ပှၤနီၤထံၣ်ညါန့ၣ် ပှၤနီၤဖိၣ်ဃဲန့ၣ်ဒုး ပှၤပာ်ဒိၣ်က့ၤဝဲဒၣ်အမါယ့ၣ်နီၤ ထံၣ်ညါန့ၣ်ဒီးဒူဖိတဝီဖိဒီးနီၤ အဲၣ်ဘၣ်က့ၤဝဲအီၤယ့ၣ် ဒ်သိးလၢနတဲဒူပူၤတဝီပူၤန့ၣ် အိၣ်ဒီးပှၤပိာ်မုၣ်လၢဘၣ်တနီၤနီၤန့ၣ် ကွၢ်ဒီးဝဲဖိၣ်ဃဲန့ၣ်ဂ့ၤဒီးအိၣ်တနီၤယ့ၣ်နၤနီၤ တထံၣ်ညါန့ၣ်ဒုးနီၤ လဲၤထံၣ်ဝဲလၢနတဲဖိၣ်ဃဲန့ၣ် အိၣ်ဒီးအမါန့ၣ် ပှၤသူၣ်တမုာ်သးတမုာ်ဝဲဒၣ်ဘၣ် အ့ဟ့ၣ်ဒီးတဲဝဲ ဖိၣ်ဃဲဒီးပအိၣ်ဖဲဒူပူၤတဝီပူၤဒီး ပဒိၣ်ပိာ်မုၣ်ဒီးစ့တံၢ်ဒီးတဲဝဲတစိၤဒီး တအဲၣ်ဒီးပှၤတဲဝဲလဲၤအဲၣ်မါမါလၢတဲဝဲလ့ဖးဒိၣ်ကစၢ်မုၣ်ဒ်အ့ဟ့ၣ်တၢ်ဒုး ကဲ အဒုးမၤတဘၣ်ဘၣ်တဲဝဲကိးမုၣ်ဧၢ ပကဘၣ်ကူၣ်သံညီထံၣ်ဧါဒုး တဲဝဲပှၤတဂၤဒုး တဲဝဲ ပ ပမ့ၢ်ကူၣ်သံဒီး ပကအဲၣ်ညီက့ၤညီလၢအဝၤဒ်ဧါ တဲဝဲ. ပှၤနီၤ ဒ်သိးလၢ နတၢ်မုၣ်သၢဂၤန့ၣ်နီၤ ကကူၣ်သံဝဲ နတဲဖိၣ်ဃဲအမါယ့ၤနီၤ. မ့မ့ၢ်လၢနတဲဒ်သိးတၢ်တနံၤန့ၣ်နီၤ ဖိၣ်ဃဲဒုးတအိၣ်ဘၣ်နီၤ, ဖိၣ်ဃဲန့ၣ်ဒုးကလဲၤဃုအီၣ်ကလဲၤဃးအီၣ် ဒ်သိးလၢပှၢ်ခိၣ်ပှၢ်ပူၤယၤဒုး ဒ်သိးလၢအမါန့ၣ်နီၤ မုၢ်ဆါခါန့ၣ်နီၤ ဝဲအိၣ်ဒ်သိးနတဲပှၤကညီ မုၢ်ဆ့ၣ်မုၢ်ဂီၤလီၤ. ဒ်သိးလၢမုၢ်နၤခီတထံၣ်ညါနဘၣ်ဝဲန့ၣ် ဝဲမုၢ်သးက့ၤဒီးညီလၢ နတဲဒ်သိးလၢဂုၢ်တစဲးတစဲးယါန့ၣ်တယါနီၤ. ပှၤနီၤ တထံၣ်ညါန့ၣ်ဒုး ဝဲ ဘၣ်လၢနတဲဖိၣ်ဃဲန့ၣ်နီၤ တအိၣ်ဘၣ်ဒုး ပှၤနတဲ တၢ်မုၣ်သၢဂၤန့ၣ်ဒုးနီၤ လဲၤကွၢ်ကၠူၣ်ဝဲဒၣ်လံနီၤ, လဲၤကွၢ်ကွၢ်ကွၢ်ဝဲ အ့ဟ့ဒီးတဲဝဲ ဖိၣ်ဃဲမါဒီးအိၣ်တဂၤဒီးတဲဝဲ ဒ်သိးလၢအခီၣ်န့ၣ်ဒီး ဘူးမုၢ်သးကဲထီၣ်မးဒ်သိးလၢတဲဂုၢ်တစဲးစဲးတဲဝဲ နကွၢ်ဘၣ်ထံၣ်တဲဝဲ ကိးမုၢ်ထံၣ်ညါန့ၣ်ဒီး ပှၤကွၢ်ဝဲန့ၣ် ပှၤကွၢ်ကွၢ်ဒီးတဲဝဲမ့ၢ်ဒီးနီၤ ပှၤတဂၤဒုးအခီၣ်ဒုး ကဲထီၣ်မးလၢဂုၢ်တစဲးတစဲးဟီဒီးတဲဝဲ ပှၤတထံၣ်ညါန့ၣ် ကွၢ်ထံကွၢ်ထံဝဲဒၣ် ပှၤကဲ အအံၤဒုးတဲဝဲ မၤတဘၣ်ဘၣ် ပကဘၣ်က့ၤတဲဘၣ်ညီဒူဖိတဝီဖိဒ်ဧါဒီးနီၤ. တထံၣ်ညါန့ၣ်နီၤ က့ၤတဲဘၣ်ဝဲဒၣ်ဒူဖိတဝီဖိန့ၣ်နီၤ, ဒူဖိတဝီဖိန့ၣ် ဟဲကွၢ်ဝဲဒၣ်န့ၣ် ပှၤ တထံၣ်ညါန့ၣ် တၢ်ကဲထီၣ်ညီလၢဂုၢ်ဒီဘိနီၤ. ဟ့ ဒီးဒူဖိတဝီဖိကွၢ်န့ၣ် ဖုးဘၣ်ညီသး ပှၤတထံၣ်ညါန့ၣ် ကၠီဖိၣ်ဃဲမါဒုးကဲဂုၢ်တပှၢ်တၢၢ်ဒီးလီၤဝဲနီၤ. တထံၣ်ညါန့ၣ်ဒုး ပှၤဒူဖိတဝီဖိကျါန့ၣ်ဒုး ဘၣ်ဒီးတသ့ၣ်ညါဝဲဒၣ် အခီၣ်ယံၣ်ဘၣ်နီၤ, ကွံာ်ဝဲတီၢ်ဝဲ ကွံာ်ဝဲတီၢ်ဝဲနီၤ. မ့မ့ၢ်ဒ်သိးတဝီသးပှၢ်ဒုးမ့ၢ်သ့ၣ်ညါဒုးတအဲၣ်ဝဲဒၣ်ဘၣ်နီၤ. တထံၣ်ညါန့ၣ် ကွံာ်တတီၢ်ကွံာ်တတီၢ်ပှၢ်နီၤ. မ့မ့ၢ်လၢဖိၣ်ဃဲအီၤန့ၣ်နီၤ ဝဲဟးက့ၤဒီးကွၢ်ဒီး အ့ဒီးတၢ်တလိၣ်ဒီးတၢ်သီၣ်ကထုးအီၣ်ဂရၤလ့နၤနီၤ. ဝဲကွၢ်ကွၢ်ကွၢ်ပှၢ် လၢနဟါန့ၣ် ပှၤကွံာ်အမါပှၤတီၢ်မါလဲၤသ့ဒီးနီၤ, လဲၤတဲဝဲသ့ၣ်ဒုးလဲၤတဲဝဲတန့ၢ်ဘၣ်နီၤ, တဲဝဲတန့ၢ်ဘၣ် တထံၣ်ညါဝဲန့ၣ် ဝဲလဲၤတဖိဃီၤစံၣ်ဝဲလၢ နတဲတဝီသးပှၢ်ဝဲန့ၣ်နီၤ, လဲၤတဲဝဲပှၢ် တဲဝဲဖါတံၢ်တဝီသးပှၢ်ဧၢ, ခါကန့ၣ်ဒုး လဲၤမၤစၢၤယၤ တဲဝဲ, ယတဲနၤလံ ယတဟးက့ၤအိၣ်လၢၤဘၣ်, ယတဟးက့ၤအိၣ်လၢၤဘၣ်. ခါကန့ၣ်ဒုး လဲၤကွၢ်ပၠးဒ်နီၤ နဒူဖိနတဝီဖိန့ၣ် တဲဝဲ, မၤပသ့မၤသးမၤဒ်ကွံာ်ဝဲတီၢ်ဝဲန့ၣ်နီၤ, ပှၢ်အအံၤဒုးလဲၤမ့ၢ်ချ့ တဲဝဲ, သးမါဒုးသးအဲၣ်အီၤဒိၣ်ကတၢၢ်လီၤ. ပှၢ်တထံၣ်ညါဒုးတဝီသးပှၢ်ဒုးပှံၢ်တၢ်လံနီၤ, အ့ဟ့ဒီးဒူဖိတဝီဖိတဒူၣ်ဒီး လီၤဘၣ်တၢ်ကီတၢ်ခဲဝံၤတဘျီလံဒီး ယတဲလီၤမၢ်မၤဒီး ပှၢ်မၤထီၣ်ညီအသးယါဒီး ပှၢ်တဝီသးပှၢ်န့ၣ်လဲၤယလီၤနီၤ. တဝီသးပှၢ်ဒုးလဲၤလီၤဒ်နီၤ, လဲၤလီၤလဲၤလၢကွၢ်ဝဲ လဲၤလီၤဝဲတူတူတူ ကွၢ်ဃီၤဝဲအ့ဟ့ဒီးဒူဖိတဝီဖိကျါဒီဒူၣ်ဒီးကွံာ်ဝဲဒဲး ဖိၣ်ဃဲအမါတဘၢဘၢဒီး ပှၢ်နီၤ ထံၣ်ညါန့ၣ်ဒုး တဝီသးပှၢ်ဟဲတုၤယၤန့ၣ်နီၤ, ဟ့ တဲဝဲဒူဖိတဝီဖိ ပတုာ်ပတုာ် တဲဝဲ, ပှၢ်နီၤ ထံၣ်ညါန့ၣ်ဒုးနီၤ ဒူဖိတဝီဖိပတုာ်ညါခရၣ်နီၤ. ပှၢ် ယတဲသုဝံၤလံဒီး သုလီၤဘၣ်တၢ်ကီတၢ်ခဲန့ၣ် ဝံၤတဘျီလံမ့ၢ်ဧါ, သုမ့ၢ်သးလီၤဒီးတဘျီတဟီဧါ တဲဝဲ, တၢ်လၢကၠီဖိၣ်ဃဲအမါန့ၣ် မ့ၢ်ပှၤတဂၤလၢအသူၣ်ဂ့ၤသးဝါလီၤ. အအံၤ တဲဝဲ သုမၤတမီၣ်န့ၢ်နၤ မ့ၢ်မၤဆၢကဒါက့ၤသုန့ၣ် သုသံလၢာ်လီၤ. အတမၤသုဘၣ်ဟီ ဒီးတမ့ၢ်အကဲပှၤကညီ တဲဝဲ တဝီသးပှၢ် ကဲလၢဂုၢ်န့ၣ် တဲဝဲန့ၣ်, ယမ့ၢ်တဲဒၣ်န့ၣ် တဘၣ်လိၣ်တဲဆၢတၢ်ဘၣ်. ပှၢ်နီၤ တဝီသးပှၢ်န့ၣ်နီၤ မၤဒီးကလုၢ်ဒူတၢ်နီၤ က့ၤက့ၤ တဲဝဲ က့ၤ ပှၢ်အိၣ်တကၠိဖိန့ၣ်နီၤ ဒ်သိးလၢနတဲ ဂုၢ်ကစီၤပၤန့ၣ်နီၤ ကိးထီၣ်ဝဲဒ်သိးလၢနတဲကဆီမံၤတဒူၣ်န့ၣ်နီၤ တထံၣ်ညါန့ၣ်ဒုး အိၣ်ဖဲလဲၣ်အိၣ်ဖဲလဲၣ်ဒုးသ့ၣ်ညါမး ဟဲလီၤဝဲဒၣ်လံနီၤ ဟဲလီၤကိးပသီ ပှၢ်ဟဲလီၤသီညါ ပှၢ်ဒီဒူၣ်ဒီထၢန့ၣ် တဝီဖိတဒူၣ်န့ၣ် ထံထီၣ်ဒီး ပှၢ်နီၤ က့ၤစံၣ်ညီလၢကၠီနီၤ. ပှၢ်နီၤ တထံၣ်ညါန့ၣ် တဲဝဲသးမ့ၢ်တမၤဒ်ဘၣ်ဒီး ဘၣ်ဒီး သးဒုးသးကသံနီၤ. ပှၢ်တဝီသးပှၢ်န့ၣ်ဒုး နီၣ်က့ၤဝဲဒၣ်န့ၣ်ဒုး က့ၤခဲလၢာ်နီၤ ကဆီမံၤန့ၣ် ဟဲလီၤပၠးထံဃီန့ၣ် က့ၤစံၣ်ဝဲဒၣ်ဖဲန့ၣ်ဒုးလၢကၠီနီၤ. ပှၢ်တထံၣ်ညါန့ၣ် မ့မ့ၢ်လၢနတဲဖိၣ်ဃဲန့ၣ်နီၤ ဖီအုးတံၢ်ဝဲမး ပှၤမုၣ်ပှၢ်ဧၢ, တဲဝဲမၤတဘၣ်ဘၣ်, တဲဝဲဝံသးစူၤ, တၢ်တနံၤညါဒီးသးတအိၣ်လၢဟံၣ်ယဘၣ် တဲဝဲ, သးမ့ၢ်အိၣ်လၢဟံၣ်ဒုးနီၤ တၢ်တမၤသးယါဘၣ်, တၢ်တကဲထီၣ်သးယါဘၣ်, တဲဝဲမၤတဘၣ်ဘၣ် တဲဝဲ. မ့မ့ၢ်လၢနတဲတဝီသးပှၢ်န့ၣ်ဒီး ဃ့ဝံသးစူၤဝဲနတဲဖိဒိၣ်ဖိၣ်ဃဲယ့ၤ, ဖိဒိၣ်ဖိၣ်ဃဲဧၢ တဲဝဲ ဖါတံၢ်ဒုးတဲလီၤညီမးမးဒီး တၢ်မနုၤဒူဖိတဝီဖိတဒူၣ်ဒီး မ့ၢ်ကလဲၤခီလဲၣ်ဒီး တလိၣ်ဘၣ်, ခဲမဟါန့ၣ် ဖါတံၢ်ကတဲလီၤနၤတဖျါဒီး မ့ၢ်မၤဒ်ဝဲန့ၣ်ဒုး ဖါတံၢ်ဒုးကလဲၤကျဲဘၣ်လီၤ တဲဝဲ. ပှၢ်နီၤ တထံၣ်ညါန့ၣ်န့ၣ် ဒ်သိးလၢမုၢ်လီၤဘၣ်လံနီၤ, မုၢ်လီၤဘၣ်တထံၣ်ညါန့ၣ်ဒုး တဲတဝီသးပှၢ်န့ၣ်နီၤ ကိးဖှိၣ်ဝဲဒူဖိတဝီဖိလံ. ကိးဖှိၣ်ဒၣ်ဒူဖိတဝီဖိန့ၣ် ဒူဖိတဝီဖိလၢနီၤ လဲၤကွံာ်ဘၣ်ဝဲနတဲ ဂုၢ်ကစီၤပၤတဒူၣ်န့ၣ် ပှၤဘၣ်တနီၤနီၤဒုး လဲၤဝဲတဘူၣ်လၢၤဘၣ်နီၤ, ပျံၤဘၣ်ဝဲနတဲတဝီသးပှၢ်န့ၣ်နီၤ. တထံၣ်ညါဒုး ဖှိၣ်လံဧါန့ၣ် ဖှိၣ်လံန့ၣ် တဝီသးပှၢ်န့ၣ် ပျၢ်လီၤကလုၢ်လံ. ကဲ အအံၤဒုးဒူဖိတဝီဖိ ယကတဲက့ၤသုဒုးအလီၢ်ခံကတၢၢ်ဒုးတဝီလီၤ တဲဝဲ, ယကတဲအါအါဒုးတဲတမုာ်လၢၤဘၣ် တဲဝဲ, လၢခံလၢခံဒုးတဘၣ်အိၣ်ထီၣ်လၢၤဘၣ် တဲဝဲ, မ့ၢ်အိၣ်ထီၣ်ဒံးဒုး ကွၢ်လၢ ကၠီဖှိၣ်ဃဲအမါန့ၣ်ဒုးကမၤသုလီၤ, ယတမၤစၢၤသုဘၣ် တဲဝဲ, ပမၤစၢၤသုတသ့ဘၣ်, တၢ်န့ၣ်ဒုးတမ့ၢ်ပှၤကညီမုၢ်ဆ့ၣ်မုၢ်ဂီၤဘၣ်, တၢ်န့ၣ်ကဲဝဲတၢ်သူတၢ်ပှီၤလီၤ, တဲဝဲတၢ်န့ၣ်ကဲဝဲဂုၢ်ကၠီပၤလီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒီး အဝဲတဲလီၤက့ၤဝဲဒဲး အပျဲၢ်ဖိအဒူဖိတဝီဖိယါန့ၣ်နီၤ, မ့မ့ၢ်လၢနတဲ ဖိၣ်ဃဲဖးသ့ၣ်ဂံၢ်အီၤန့ၣ် ဟဲတဲဘၣ်ဝဲနတဲဒူဖိတဝီဖိန့ၣ်နီၤ, ကဲဟးဒုးဒူဖိတဝီဖိ သးမါန့ၣ် တဲဝဲအိၣ်ဖဲလ့တဖျၢၣ်န့ၣ်ဒုး အိၣ်ခိးတြီဃာ်န့ၢ်သုလီၤ, တဲဝဲမ့ၢ်တအိၣ်ခိးတြီဃာ်န့ၢ်သုဘၣ်ဒုး မ့ၢ်ဘၣ်လၢတၢ်စူၤအခါန့ၣ်ဒီး သ့ၣ်ကၢ်လီၤဝၣ်ကၢ်လီၤဒုးနီၤ ကဘၣ်ဝဲနတဲသုဒီးသုလီၢ်ဒီးထံမ့ၢ်ဒိၣ်ကဒံကဒါဒီးကကွၢ်လီၤက့ၤဝဲ သုဒူသုတဝီလီၤနီၤ, သုတသ့ၣ်ညါဘၣ် တၢ်န့ၣ်ဝဲအိၣ်ခးသးဖဲန့ၣ်န့ၣ်ဒီး ထံန့ၣ်ဒီးယွၤဝဲလၢအကစၢ်ကစၢ်ကျိၤန့ၣ် တဲဝဲမ့ၢ်မၤကန့ၣ်ဘၣ်ဒုး သုအိၣ်ဖဲတသ့ဘၣ် ဝဲကွၢ်ထီၣ်တၢ်တမံၤ တၢ်န့ၣ်ဝဲအိၣ်တၢ်န့ၣ်တီတီ လ့အခါလာ်န့ၣ်လီၤ. လ့မ့ၢ်လီၤပှီၤတထံၣ်ဒီးဒုးနဝဲန့ၣ်ဒုးနတဲသ့နတဲဘၣ်လၢၤဘၣ်, ဘၣ်ဃးလၢနတဲ တဝီသးပှၢ်တဝီတဖျၢၣ်န့ၣ်ဒုးနီၤ ကဘၣ်ဘျ့ၣ်ကိးဂၤဒဲးနီၤ. မ့မ့ၢ်လၢနတဲ ဖိၣ်ဃဲဖးသ့ၣ်ဂံၢ်အီၤန့ၣ်နီၤ တဲဝဲ ခါကန့ၣ်ဒုး မ့မ့ၢ်လၢယၤဒုးဘၣ်ဃးလၢ တဝီပူၤဒုး ယတအိၣ်လၢၤဘၣ်, က့ၤအိၣ်ဒၣ်က့ၤဒီးယမါလၢ လ့ဖးဒိၣ်တဖျၢၣ်န့ၣ်အပူၤလီၤ. ဒီးနမၤညါန့ၣ်ဒုးသ့ဝဲလဲၣ်နီၤ တဲဝဲဖိဒိၣ်ဖိၣ်ဃဲဧၢ, တဘၣ်တၢ်နီတမံၤဘၣ်, သးမါဒုးတမ့ၢ်လၢ အဝဲတဆိၣ်ဃီၣ်ဝဲဒၣ်လၢၤယဲဘၣ် ခါကန့ၣ်ဒုး အဝဲပျၢ်ကွံာ်ဝဲဒၣ် တၢ်ဒဲးဘးဒုးလၢာ်လံနီၤ, တထံၣ်ညါန့ၣ် သုတဘၣ်လိၣ်ကိၢ် သုတဘၣ်လိၣ်ဂီၤလၢၤဘၣ်. ခဲမုၢ်ဆ့ၣ်န့ၣ်ဒုး ယကဘၣ်က့ၤအိၣ်ဒၣ်က့ၤဒီးယမါလၢလ့ဖးဒိၣ်တဖျၢၣ်န့ၣ်အပူၤလီၤ. သုမ့ၢ်လိၣ်ဘၣ်ယၤဒီးသုလဲၤကိးယၤဒုး ယကဟဲလၢသုအိၣ်လီၤတဲဝဲ, တဘၣ်တၢ်နီတမံၤဘၣ်နီၤ. ဝဲတဲလီၤဝဲဒၣ်ဖဲန့ၣ်ဝံၤတဘျီညါန့ၣ်ဒီး အဝဲက့ၤ မ့မ့ၢ်လၢနတဲဖိၣ်ဃဲဖးသ့ၣ်ဂံၢ်န့ၣ်နီၤ, က့ၤက့ၤတုၤလၢအမါအိၣ်တထံၣ်ညါန့ၣ်ဒုး အမါတဲအီၤဒီး နလဲၤအိၣ်ဖှိၣ်ဒီးဝံၤလံဧါ, ဝံၤလံ တဲဝဲပှၤမုၣ်ပှၢ် လၢနတဲမုၢ်ဆ့ၣ်ထီၣ်ဒီးတနံၤန့ၣ် မ့မ့ၢ်လၢနတဲ ဖိၣ်ဃဲဖးသ့ၣ်ဂံၢ်ဒီးအမါန့ၣ်နီၤ, တထံၣ်ညါဒီးပျးထီၣ်လီၤသးခံဒီမိၢ်ဝၤခံဂၤဒီး က့ၤအိၣ်ခိးက့ၤဝဲဒၣ်လၢ နတဲလ့တဖျၢၣ်န့ၣ်နီၤ, တၢ်လၢလ့တဖျၢၣ်န့ၣ်ဒုးနီၤ ကဲဝဲလၢခူကဲဝဲလၢဝ့ၢ်လီၤနီၤ. ပှၤနီၤ တထံၣ်ညါန့ၣ်ဒုး အိၣ်က့ၤဝဲဒၣ်ဖဲန့ၣ်ဒီး မ့မ့ၢ်လၢနတဲအမါန့ၣ်ဒီး ကဲဝဲဂုၢ်ကစီၤပၤန့ၣ် မ့မ့ၢ်လၢအဝၤဟီန့ၣ်ဒီး ကဲက့ၤဝဲကစီၤပၤလၢအမါသီၣ်န့ၣ်ဒီး အိၣ်ပၢက့ၤဝဲဒၣ်နတဲအခူအဝ့ၢ်ဖဲလ့ဖးဒိၣ်တဖျၢၣ်န့ၣ်အပူၤန့ၣ်ဒီး အိၣ်မုာ်အိၣ်ခုၣ်က့ၤဝဲဒီး ပှၤကူပှၤကညီလၢနီၤ ကဟဲမၤအၢမၤသီဒီးတအိၣ်လၢၤယဲဘၣ်နီၤ, ဘၣ်ဃးလၢလ့ခိၣ်လ့ဃၢၤဒီးနီၤ ဒူဖိတဝီဖိအိၣ်ဖဲအဘူးအတဲာ်ဒီး ဟဲဃုအီၣ်ဟဲဃးအီၣ်ဒီးတဘၣ်တၢ်နီတမံၤလၢၤယဲဘၣ်နီၤ. တထံၣ်ညါန့ၣ်နီၤ ဝဲအိၣ်မုာ်အိၣ်ခုၣ်က့ၤဝဲ အဲၣ်က့ၤဝဲအမါလၢ နတဲနီၢ်ဘီထိၣ်ပှၢ်ဒီး အဂ့ၢ်အကျိၤဒုးကတၢၢ်ဝဲဖဲလီၤနီၤ. ဖိၣ်ဃဲဖးသ့ၣ်ဂံၢ်နီၤ ဒီးအဲၣ်အမါလၢနီၢ်ဘီထိၣ်ပှၢ်နီၤ ဒီးမ့ၢ်တၢ်တဲတဖျၢၣ်ဒီးနီၤ မ့ၢ်မုာ်အတမုာ်ဧါဒီးနီၤ ပတသ့ၣ်ညါဘၣ်. တမူတကိး မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢဟဲကနၣ်စၢၤယတၢ်လၢပျၢၤသ့ၣ်တဖၣ် သးခုစံးဘျုးဘၣ်သုကိးဒံနီၢ်ဂၤဒဲးလီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံနီၢ်ဂၤဒဲးန့ၣ်မ့ၢ်ယတၢ်ဆၢဂ့ၤဆၢဝါဘၣ်သုဒိၣ်ဒိၣ်အါအါလီၤ. တၢ်ဘျုး.